ဂ့ၤ ဟါလၢအဂ့ၤ. ဂီၤနံၤဟါလၢအဂ့ၤနီၤ, ဂီၤနံၤဟါလၢအဂ့ၤ. မ့မ့ၢ်တၢ်ဘျုးသရၣ်မုၣ်ဝဲ တၢ်ဘျုးဖးဒိၣ် ယွၤဆိၣ်ဂ့ၤနၤ, လၢကလဲၤဃုာ်တၢ်ဒီးနၤလၢတၢ်ဖံးတၢ်မၤအပူၤ, တၢ်ဘျုးဖးဒိၣ် ဘၣ်သိးစံးလၢကသးကဝဲတပူၤညါ အဝဲမၢကွဲးစံးဘျုးစံးဖှိၣ်ကဒါယၤလံာ်တဘ့ၣ်နီၤ, နီၢ်မုၢ်ဂၤနီၤ, တၢ်ဘျုးနီၤ. ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤ, ပကအိၣ်ခိးကညီတစဲးအိၣ်နီၤ. Both, both. ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤနီၤ, ပကအိၣ်ခိးထီၣ်ညီတစဲးဖိ ကမၤကလၢာ်ထီၣ်ခီၣ်တစဲးဖိ. ကွၢ်ပၠးစၢ်ဝါ, ယကွၢ်ပၠးစၢ်ဝါအဝဲ, ယလံာ်မၤနီၣ်တၢ်တဘ့ၣ်ဒ်ဧဲ, အီ, ပှၤမဲာ်တကျ့အစ့တပာ်က့ၤဘၣ်, အဝဲ, ထီၣ်ဟံၣ်ဖိဃီဖိအမံၤတပာ်က့ၤဘၣ်. အဃိန့ၣ် စ့ဒုးစ့ဟဲလၢစ့ကစဲကဆှီလဲလဲလီၤနီၤ, စ့ဟဲလၢစ့ကစဲကဆှီလဲလဲလီၤအဃိသတးန့ၣ်, အဝဲဒၣ် တကျ့မဲာ်တပာ်ဘၣ်, ထီၣ်တကရၢန့ၣ်တပာ်ယံၤဘၣ်အဃိန့ၣ် စ့န့ၣ်ကဆှီလီၤနီၤ, စ့န့ၣ်ကဆှီလီၤ. Hello, hello သရၣ်လါသးဖှံ, အိၣ်ဆူၣ်အိၣ်ချ့, ဝံကဲဟဲတုၤလံနီၤ. Thank you, thank you, Moon Love. Thank you. တၢ်ကစီၣ်န့ၣ်အိၣ်ဒီဒူၣ်, ထံၣ်ပှၤတဲလီၤ အါဂၤလံဘျီဒုဒီး ဆိကမိၣ်မ့ၢ်ဘၣ်တဲဒံး တဘၣ်တဲလၢၤဘၣ်ကွၢ်. တၢ်သးစကဲမူမ့ၢ်တဲဟီဒုဒီး အဝဲကဲဝဲဒၣ် တၢ်မ့ၢ်တၢ်တီဖျါတစဲးမး အဃိန့ၣ် ဘၣ်တဲတစဲးဖိ တၢ်ညါအံၤနံၤတဒိၣ်တဘူၣ်ဘၣ်မး အဝဲတၢ်အိၣ်ဆူၣ်အိၣ်ချ့တဂ့ၤဘၣ်, တၢ်အိၣ်ဆူၣ်အိၣ်ချ့တဂ့ၤဘၣ် အဃိန့ၣ် နံၤတဒိၣ်တဘူၣ်ဘၣ်. ပှၤဝဲဒၣ်တဂၤဖဲန့ၣ် အကွၢ်လၢမဲာ်ဘလူးန့ၣ်နီၤ, အဝဲဟဲကွၢ်ယၤဆိကတၢၢ်လီၤ. အတလီၤမၢ်နီတထံၣ်ဒံးဘၣ်. ဝဲစဲးရၤမး အဃိန့ၣ် အဝဲဒၣ် ပကဟဲတဲဆိ တၢ်ဂ့ၢ်တၢ်ကျိၤတစံးတက့ၢ်ဝဲ ပကလဲၤဖးထီနီၤ. Hello, hello sister, hello. အဝဲဝံၤမး ပကလဲၤဖးထီမးနီၤ. ဘၣ်ဆၣ်သနာ်က့ တနံၤညါအံၤဒ် တၢ်ဆီၣ်ထွဲမၤစၢၤဟဲမ့ၢ်တစံးတက့ၢ်ဖိနီၤ. ဟဲတၢ်မ့ၢ်သးတဆၢဘၣ်ဒံးဘၣ်, ပတဆၢဘၣ်ဒံးဘၣ်အဃိသတးန့ၣ် ပတဲလီၤတသ့ အဆၢဒုးဆၢတနီၤလံမးနီၤ. အဝဲဒၣ်တၢ်သးကွဲးကွဲးကွဲးလီၤပှၤမံၤပှၤသၣ်ဒုးဒီး တထံၣ်လၢထိးတကျ့မဲာ်သ့ၣ်ဒုးအဃိန့ၣ် အဘၣ်နီတမံၤမံၤဘၣ်နီၤ. ဘၣ်မနုၤအဃိသတးလဲၣ် ထိးလၢတကျ့ဒုးန့ၣ် မ့ၢ်တပာ်ဘၣ်ခီဒုး စ့န့ၣ် အဝဲလဲၤသးလၢဂ့ၢ်ဝီလီၤမးနီၤ. အဝဲဒၣ်တနံၤညါတၢ်ဆီၣ်ထွဲမၤစၢၤ တနံၤညါအံၤလၢမဟါကမးနီၤ. တနံၤညါလၢမဟါကန့ၣ် တၢ်ဆီၣ်ထွဲမၤစၢၤဟဲဒၣ် အကအိၣ်ဝဲ dollar 25,000 ပီၢ်မးနီၤ. Dollar 25,000 ပီၢ် ဆၢဒုးဆၢဝံၤတနီၤလံ ဘၣ်အိၣ်တ့ၢ်ဒံးတနီၤဒံး တၢ်ဆၢက့ တနံၤခံဝီသၢဝီဒုး အဝဲဒၣ် တသ့ဘၣ်မးနီၤ. ဒီးမုၢ်ဂၤတဂၤဟဲဆၢန့ၢ်ယၤက့ 5 ပီၢ် ဟဲဆၢန့ၢ်လၢအပိာ် 20 တဲဒၣ်ဆၢက့ အလဲၤ ယဲယၤန့ၣ် ယဆၢက့လၢ Remedy မးနီၤ. ယဆၢက့လၢ Remedy အဃိသတးန့ၣ် အဝဲဒၣ်အလဲၤန့ၣ် တဘး 99 စဲးလီၤ. အါတက့ၢ်မ့ၢ်ယဆၢက့လၢ Remedy တဘး 99 စဲးန့ၣ် အါတက့ၢ်ယကစၢ်ထုးထီၣ်လီၤမးနီၤ. ဒီးပှၤကညီတနီၤနီၤနာ်က့ ယမ့ၢ်ဘၣ်လဲၤဆၢန့ၢ်အီၤလၢအဝဲဒၣ် Western Union မ့ၢ်ဂ့ၤန့ၣ် သုမ့ၢ်ဆၢက့ 5 ပီၢ်န့ၣ် ယဆၢသ့န့ၢ်သု 5 ပီၢ်ပှဲၤပှဲၤလီၤမးနီၤ. က့အဝဲဒၣ်ယသးဒီးလၢဘၣ်လဲၤသ့ၣ် ပှၤဆၢတၢ်လဲၤန့ၣ် အါတက့ၢ်ယထုးထီၣ်လီၤ. အဃိသတးန့ၣ် လၢခံလၢလာ်န့ၣ် နသုမ့ၢ်ဘၣ်သးဆၢ 5 ပီၢ် သုဆၢထဲ 5 ပီၢ်န့ၣ်လီၤနီၤ. အဝဲယဟးစဲးပှဲၤလၢန့ၣ်တစဲးလၢအံၤတစဲးန့ၣ်လီၤ. အဃိန့ၣ်နီၤ လၢညါခါသု ယကတဲဆိဘိးစၢ်လိတၢ်ဂ့ၢ်တစဲးနီၤ. ယဆိကမိၣ်ဒုးပှၤကညီလၢအဝဲကွၢ်တၢ်ကၠီခရဲစိတၢ်ကစီၣ်ဒုးကနၢ်ဟူဝဲဒၣ်လံနီၤ. မၠၣ်ဝ့ၤဒံ မၠၣ်ဝ့ၤဒံန့ၣ် သုဘၣ်သးနၢ်ဟူဒံးဧါ. ယဆိကမိၣ်ဒုးပှၤတဲမုာ်အဝဲလၢာ်လံဒုးကနၣ်မုာ်ဒံးဧါ. နီၤ ယဆိကမိၣ်လၢပှၤကညီလၢတဲဘိးစၢ်လိ ယဆိကမိၣ်ပှၤကညီလၢအဝဲကွၢ်ဝဲဒၣ် အဝဲကၠီခရဲစိအတၢ်ကစီၣ်န့ၣ် ယဆိကမိၣ်န့ၣ် အဝဲကနၢ်ဟူလၢဘၣ်ဃးဒီးဘိးစၢ်လိတၢ်ဂ့ၢ်ဝံၤလံ. ဘၣ်ဆၣ်သနာ်က့ဒီးပှၤကညီတနီၤနီၤဟဲစးဒံးယၤအဃိသတးန့ၣ် ကဘၣ်မ့ၢ်ဝဲဒၣ်လၢအဝဲတကွၢ်ဘၣ်က့ၤကၠီခရဲစိအတၢ်ကစီၣ်ဘၣ်မးနီၤ. ဘၣ်မနုၤအဃိသတးလဲၣ်န့ၣ် ကၠီခရဲစိအတနံၤန့ၣ် အဝဲလဲၤလီၤလွံၢ်ဝီယဲၢ်ဝီဃုဝီလီၤဒုးဘၣ်ဘျီန့ၣ် ပှၤတ catch up every video ဘၣ်မးနီၤ every live ဘၣ်အဃိသတးန့ၣ် ပကတဲစဲးတဝီဒီး မ့မ့ၢ်စကဲမူဒုး live န့ၢ်တနံၤတဝီလီၤ. ဘၣ်မနုၤအဃိသတးလဲၣ် live ထီမးနီၤ live မ့ၢ်ဝံၤလီၤဒုး ဆိးက့လီၤဘီဒုးဒီး အဝဲ live ထးတဝီဒီးတန့ၢ်လၢၤဘၣ်မးနီၤ. ပမ့ၢ်ဘၣ်တဲန့ၣ် ယဲယလိၣ်ဘၣ်တၢ်ထုကဖၣ်လၢယကစၢ်ဂီၢ်ယံၤနီၤ ဝံသးစူၤမး အဝဲဒၣ်တၢ်အိၣ်ဆူၣ်အိၣ်ချ့တဂ့ၤလၢၤဘၣ်တဘျီညါအံၤ သးပှၢ်ထီၣ်လံနီၤ. အကွၢ်စးဒၣ်ယဘၣ်နံၤလၢ စက့လီၤ သုဆိကမိၣ်ပျးဝဲမး ယတၢ်အိၣ်မူန့ၣ် လီၤသးကညီၤဒိၣ်မး. အဃိန့ၣ် ယအဲၣ်ဒိးအစိန့ၣ် အဲၣ်ဒိးတဲဒၣ်ဘၣ်ဃးဒီးဘိးစၢ်လိတၢ်ဂ့ၢ်တစဲး, ဒီးဘိးစၢ်လိန့ၣ် ခဲခဲအံၤဒီးဘၣ်တၢ်ထုးထီၣ်အီၤလၢ KTLA အတၢ်အဝဲဒၣ်အသုးမုၢ်ဒိၣ်အကျါလံ, ဒီးပှၤကညီအဝဲဒၣ်ဘၣ်တၢ်ထုးထီၣ်လၢသုးမုၢ်ဒိၣ်အကျါလံ, အဝဲဒၣ်ခဲခဲအံၤန့ၣ် သုးရ့ၣ်ခိၣ်ဒုးလၢမတဂၤလဲၣ်ဒုး ပှၤတဃုထၢဘၣ်ဒံးဘၣ်. အသုးရ့ၣ်န့ၣ် ဘၣ်တၢ်ဖီၣ်ပျံၤအီၤလၢအဝဲဒၣ်လီၢ်ခၢၣ်သးလိၤလိၤလၢအဝဲဒၣ် လီၢ်ခၢၣ်သးလိၤလိၤလီၤမးနီၤ. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် အဝဲအိၣ်ဒီးအသုးဒ့ခိၣ်ဒီးအဃိသတးန့ၣ် သုးဒ့ခိၣ်ထ့ဃ့က့ၤဝဲဒၣ်အပျဲၢ်သ့ၣ်တဖၣ်မး. အပျဲၢ်သ့ၣ်တဖၣ်မး ဘၣ်ဆၣ်သနာ်က့လၢပှၤဒုးအိၣ်ဘှံးသုးခိၣ်စၢ်လိတဝီညါအံၤနာ်က့န့ၣ် အသးတဘၣ်ဒိဘၣ် အသးဘၣ်ဒိနာ်က့ဘၣ်ဒိလီၤ. ဘၣ်ဆၣ်သနာ်က့ဒီး အဝဲဒၣ်အဝဲအသူၣ်မုာ်သးမုာ်ထွဲဝဲဒၣ်လီၤမး ခီဖျိလၢပှၤအါဒံအါဂၤအတၢ်ဘၣ်သး ဒီးခိၣ်နၢ်အါဒံအါဂၤအတၢ်ဘၣ်သးဒီး အဝဲသ့ၣ်ညါ အဝဲအကစၢ်ဒၣ်လဲာ်နာ်က့သ့ၣ်ညါလီၤက့ၤဒၣ်တၢ်ဂံၢ်စံးဘၣ်စၢ်အတၢ်ကမၣ်အဃိသတးန့ၣ် အဝဲဒၣ် အသူၣ်မံသးမံပိာ်ထွဲဝဲဒၣ်လီၤမးနီၤ. ယဲဘၣ်ဃးဒီးလၢပှၤဒုးဟးထီၣ်ဖိစၢ်လိတခါအံၤဟီဒုန့ၣ် တမ့ၢ်လၢယသူၣ်ခုသးခုဘၣ်, ယတမ့ၢ်လၢယသူၣ်အုးသးအုးဒုတမ့ၢ်ဘၣ်. ဘၣ်မနုၤအဃိသတးလဲၣ်, တၢ်လၢအကြၢးဒီးအကြၢး, တၢ်လၢအကြၢးဒီးအကြၢးန့ၣ် ပှၤဘၣ်မၤဝဲဒၣ်အဃိသတးန့ၣ်, ပမ့ၢ်ဘၣ်ကွၢ်လၢမုၢ်မဆါတနံၤညါအံၤဒု အဝဲဒၣ် ကဲသိးဒီးလၢဖိစၢ်လိအတၢ်ဖံးတၢ်မၤအဖီခိၣ်မ့ၢ်ဂ့ၤ, ဒ်ခိၣ်နၢ်တဂၤအတၢ်အိၣ်မူအသိးမ့ၢ်ဂ့ၤန့ၣ် ကြၢးပာ်အိၣ်ဘှံးအိၣ်သါဆိအီၤ relax က့ၤဝဲဒၣ်တစဲးတမှဲး, ကဲသိးဒီးလၢ အဝဲ refresh his mind မးနီၤ. အဝဲဒၣ် refresh his mind ဘၣ်ဃးဒီးလၢ တၢ်လၢအပူၤကွံာ်သ့ၣ်တဖၣ်န့ၣ်မးနီၤ. ဘၣ်ဆၣ်သနာ်က့ဒီးလၢမုၢ်တနံၤမ့ၢ်ဘၣ်သးဟးက့ၤ ဘၣ်သးဟးက့ၤမၤသကိးတၢ်လၢ KTLA မ့ၢ်ဂ့ၤ, အဝဲဟဲက့ၤမၤသကိးတၢ်သ့လီၤ. ဘၣ်ဆၣ်သနာ်က့လၢအလီၢ်အလၤဒု ပှၤက့ၤဟ့ၣ်အီၤတက့ၤဟ့ၣ်အီၤဒု ပတ အဝဲဒၣ်ပကတဲလဲၣ် ပအါမးခါတသ့ဘၣ်မးနီၤ. ဝဲဒုးပှၤထုးထီၣ်အီၤလၢလၢဝဲဒၣ်လံ, ပှၤတထုးထီၣ်လံာ် ယထံၣ်လၢကၠီကရၢစိတဲလီၤမး ယတဲလီၤမးနီၤ. ပှၤတထုးထီၣ်လံာ်ဒုး ပှၤတထုးထီၣ်လံာ် statement ဒံးဘၣ်. ဘၣ်ဆၣ်သနာ်က့ ပကထံၣ်ဘၣ်လံာ် statement ဒုး အဝဲဒၣ်ကဟဲလီၤမးနီၤ. အဃိန့ၣ် ပှၤကညီလၢဟဲကယၤဘၣ်ဃးဒီးသုးခိၣ်စၢ်လိတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ယဟဲစ့ပၠးက့ၤလၢမုၢ်တဟါညါအံၤ ဒီးသုမ့ၢ်ထံၣ်ဘၣ်သုးခိၣ်စၢ်လိအတၢ်ဂီၤမ့ၢ်ဂ့ၤ အ video file မ့ၢ်ဂ့ၤန့ၣ် ကဘၣ်မ့ၢ်ဒၣ်တ video file လၢအပူၤကွံာ်လီၤနီၤ. မ့မ့ၢ်လၢတၢ်ဒုးပျီပူၤန့ၣ် ခဲခဲန့ၣ် သုးခိၣ်စၢ်လိန့ၣ် လၢဝးတအိၣ်လၢတၢ်ဒုးပျီပူၤလၢၤဘၣ်, တအိၣ်စ့ၢ်ကီးလၢသုးကျါလၢၤဘၣ်, အဝဲအိၣ်ဒၣ်လၢ အဝဲလဲၤလၢအကစၢ်လီၢ်ကစၢ်ကျဲလံမးနီၤ. အဃိန့ၣ် ဝဲကဲဒၣ်တၢ်ဒုးသ့ၣ်ညါနသု ကဲဒၣ်သု တၢ်ဒုးသ့ၣ်ညါက့ၤနသုမးနီၤ. ခီဖျိလၢသုဟဲသံကွၢ်အဃိန့ၣ် နီၢ်နီၢ်န့ၣ် ယတဘၣ်သးတဲဘၣ်မး အဝဲဒၣ် ဒ်သုးတဂၤအတၢ်အိၣ်မူအိၣ်စိးဟီဒုဒီး အဝဲကၠီၤတလၢဝဲတစဲးအဃိသတးန့ၣ် အဝဲန့ၣ်ဒုး ကွၢ်လၢအကစၢ် အဝဲဒၣ် အကစၢ်နာ်က့တမ့ၢ်လၢသူၣ်အုးသးအုးထဲန့ၣ်ဘၣ်. အဝဲကဒိးထီၣ်သုးခိၣ်ကျၢၢ်မိၢ်နီၤလီၤ. အဝဲကဒိးထီၣ် အဝဲဒၣ်သုးခိၣ်သုးနၢ်ဖဲန့ၣ်ကိးဂၤဒဲးလီၤ. တၢ်လၢစၢ်လိန့ၣ် ပှၤကညီအဝဲဒၣ်အသးတဂ့ၤဘၣ် မ့ၢ်ပှၤကညီအသးဂ့ၤ အိၣ်အါတက့ၢ်လၢတၢ်မူၤတၢ်ဘှီးအါတလၢတစဲးဖိဒီး အဝဲစုတလၢခီၣ်တလၢဒီး အဝဲမၤကမၣ်ဘၣ်တၢ်အိၣ်စ့ၢ်ကီးလီၤနီၤ. အဃိန့ၣ် လၢသုးတၢ်သိၣ် ပမ့ၢ်လဲၤလၢသုးတၢ်သိၣ်တၢ်သီတကပၤဟီဒုန့ၣ် ပှၤအါဒံအါဂၤဟီဒု အဲၣ်ဒိးလၢအဝဲအိၣ်ဘှံးဆိဒီး အဝဲ relax အဝဲ refresh အဝဲ his mind တတးဘိမးနီၤ. ခဲခဲဒုးစၢ်လိန့ၣ် အဝဲတအိၣ်လၢအဝဲမူဒါပူၤလၢ KTLA လၢၤဘၣ်. ဝဲန့ၣ်ဒုးသ့ၣ်ညါက့ၤဝဲဒၣ်နသု ပှၤကညီလၢမၤသကိးတၢ်ဖိသ့ၣ်တဖၣ်ဒီး ပှၤကညီလၢကွၢ်တၢ်ကစီၣ်သ့ၣ်တဖၣ်မးနီၤ. ဝဲန့ၣ်ဝဲဒၣ်သုးခိၣ်စၢ်လိအတၢ်ဂ့ၢ် တၢ်လၢအဝဲကဲထီၣ်သးလၢသုးခိၣ်စၢ်လိအဝဲသုးရ့ၣ်ပူၤနာ်က့ တမ့ၢ်စ့ၢ်ကီးသုးခိၣ်စၢ်လိအတၢ်ကမၣ်ခဲလၢာ်ခဲဆ့အိၣ်ဘၣ်. ဘၣ်ဆၣ်သနာ်က့လီၤ ခီဖျိလၢဝဲတၢ်တီခိၣ်ရိၣ်မဲသ့ၣ်တဖၣ်န့ၣ် အိၣ်လီၤတၢ်လီၤတိၢ်လီၤကးအဃိသတးန့ၣ် အဝဲဒၣ် ကဲထီၣ်က့ၤဝဲဒၣ်တၢ်ဖးထီဖးလဲၢ်မးနီၤ. ဒ်န့ၣ်လီၤ ဘၣ်ဃးဒီးသုးခိၣ်စၢ်လိအတၢ်ဂ့ၢ်န့ၣ် ဝံၤန့ၣ်နီၤ အဝဲဒၣ်ပှၤကညီလၢ အတသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤ. ပှၤကညီသၢဂၤလၢယကတဲအီၤတဟါညါအံၤ လၢဘၣ်ဃးဒီးတၢ်ဂ့ၢ်တခါလီၤ. ပှၤကညီသၢဂၤန့ၣ် ယကတဲဒၣ်မၢ်မိၢ်တဂၤ, ယကတဲဝဲဒၣ်နီၢ်ဆၢၣ်တိၢ်ထီၣ် family တဒူ, ဒီးယကတဲဒၣ်တကျ့မဲ တၢ်အုးဖိတဒု ပှၤသၢဂၤန့ၣ် ခီဖျိလၢ အဝဲဒၣ် ကၠါကၠံမ့ၢ် သုးခိၣ်ကၠါကၠံန့ၣ် အဝဲ ဘၣ်ဒိမးနီၤ. သုးခိၣ်ကၠါကၠံန့ၣ် အဝဲဘၣ်ဒိ ဘၣ်ဒၣ်လၢကျိဖးဒိၣ်က့နီၤ. မ့ၢ်သုးခိၣ်ကၠါကၠံဒုးမ့ၢ် အဝဲဘၣ်ဒိ လၢအဝဲဘၣ်ဒိတထံၣ်ဃီန့ၣ် ပှၤဆှၢန့ၢ်ယၤ video file လီၤ. ဆှၢန့ၢ်ယၤ video file န့ၢ် 4 သီမး အတၢ်ဂီၤန့ၣ် ထီၣ်လၢ live ခိၣ်မး. ယဲယဆိကမိၣ်သးလၢယတကြၢးပာ်ဖျါဘၣ်အဃိန့ၣ် ယတပာ်လီၤလၢ live ခိၣ်ဘၣ်. ဘၣ်စံးထံၣ်လၢပှၤဃၣ်ဃၢၤတနီၤပာ်လီၤဝဲအဃိသတးန့ၣ်ဒီး ယဲယၤနာ်က့ အဝဲဒၣ်ယထံၣ်လၢ live ခိၣ်လီၤမး လၢယ phone ပူၤဒုးဝဲဟဲဆှၢန့ၢ်ယၤလီၤ. အီၤန့ၣ် အဝဲဆဲးသွဲးလၢယၤထီဘိလီၤမး. အဝဲဆဲးသွဲးလၢယၤထီဘိလီၤအဃိသတးန့ၣ် အဝဲခဲခဲအံၤဒီး အဝဲဆူၣ်ထီၣ်လံနီၤ, အဝဲဆူၣ်ထီၣ်လံ အဝဲဆူၣ်ထီၣ်လံ ဘၣ်ဆၣ်ကနာ်က့န့ၣ် အဝဲကျိချံ ကျိက့အိၣ်တက့ၢ်လၢ အဝဲဂုာ်ဃံကဆိးန့ၣ် ပှၤထုးထီၣ်တန့ၢ်ဘၣ်မးနီၤ, ပှၤထုးထီၣ်တန့ၢ်ဘၣ် ဘၣ်ဆၣ်သနာ်က့ အဝဲ တအိၣ်လၢတၢ်ဆါဟံၣ်လၢၤဘၣ်ဘၣ်ဒီး အဝဲစံၣ်လီၤလံ အဝဲကိညါထီၣ်လံ အတၢ်န့ၣ် အဝဲအခံကိၢ်ဒုး ဘၣ်ဖးဆါညါမးနီၤ, အခံကိၢ်ဒုးဘၣ်ဖးဆါညါ, ဘၣ်ဆၣ်သနာ်က့န့ၣ် တၢ်ကိၢ်တၢ်ဂီၤလၢ အကသံဒုးတအိၣ်လၢၤဘၣ်မးနီၤ, အကသံဒုးတအိၣ်လၢၤဘၣ်, အဃိန့ၣ် အဝဲကဲဒၣ်ယွၤတၢ်ဆိၣ်ဂ့ၤလီၤနီၤ. မ့ၢ် Hello hello. ဒီးအဝဲဒၣ်ဘျီဒ်န့ၣ်နီၤ ပှၤကညီလၢယကတဲသၢဂၤမ့ၢ်ဝဲဒၣ်မးမိၢ်, မံၤမိၢ်လၢ်နီၤ မံၤမိၢ်, အဝဲဒၣ်တၢ်အိၣ်ဖှိၣ်တဒုန့ၣ်နီၤ တၢ်အိၣ်ဖှိၣ်တဒု အဝဲဒၣ် တကျ့မဲာ်တၢ်အိၣ်ဖှိၣ်, ဒီးအဝဲ ထိး family နီၤ, pig family တ pig န့ၣ်နီၤ, အဝဲဒၣ် pig family နီၢ်ဆၢတိၣ်နီၤ, အဝဲ လၢညါခါအဝဲသ့ၣ်တဲဒၣ်ဘၣ်ဃးဒီးနီၢ်ဖးလဲၢ်တၢ်ဂ့ၢ်တၢ်ကျိၤနီၤ, ဘၣ်ဃးဒီးနီၢ်ဖးလဲၢ်တၢ်ဂ့ၢ်တၢ်ကျိၤန့ၣ်, အဝဲသ့ၣ်သၢဂၤန့ၣ် တဲအၢတဲသီတဲဆါဝဲဒၣ် အဝဲ ဘိးစးလိ, ခီဖျိလၢဘိးစးလိအသုးရ့ၣ်ကဲထီၣ်သးအဃိသတးန့ၣ်, အဝဲသ့ၣ်တဲ ဘၣ်သးတဲဒၣ်လၢတၢ်ကရၢကရိဒီတဖုညါ ဘၣ်သးတဲလၢ သုထံၣ်အတၢ်ဟၢတၢ်ကဲထီၣ်သးလၢ KTLA အပူၤန့ၣ် သုထံၣ်လၢ KTLA မၤတၢ်ဒ်အံၤ သုထံၣ်လၢ KTLA, အဝဲသ့ၣ်ဘၣ်သးတဲဘၣ်သးလၢတၢ်ဂ့ၢ်တၢ်ကျိၤဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်, ဒ်သိးဒီးယတဲပၠးန့ၣ်လီၤ. ကဲသိးဒီးလၢပှၤ interview ဝဲဒၣ် ပဒ့က့ၣ်ကီၢ်ခံဂၤန့ၣ်, ပှၤကိးလၢပဒ့က့ၣ်ကီၢ်ခံဂၤန့ၣ်, ခရၢဟံရိ အဝဲဆၢန့ၢ်အတၢ်ကလုၢ်ကနၣ်စၢ်ဝဲဒ်နီၤ. ဘၣ်ဒိယတသ့လၤကပီၤန့ၣ်, လၢန့ၣ်နတၢ်ဂီၤမူမး နတသ့ၣ်ညါလီၤ နတၢ်ဂီၤမူနတကဲပဝး အဝဲဘၣ်ဒီးအဝဲကွၢ်, ကရဲ ဘၣ်ဒီးတကျ့မဲာ်ကွၢ်, နတဲယတဲလီၤတလိၣ်ဟဲဆၢန့ၢ်လိာ်သး video file ဘၣ်, ဘၣ်သးလၢယၤလၢယီၤ ပသုးသ့ၣ်ပလၤကပီၤန့ၣ် ပထးဟံးကဒါ ပကတဲလဲၣ်, အဝဲပတအဲၣ်ဘၢပဝးဘၣ်. ဝံၤန့ၣ်ခံခါတခါန့ၣ် ပမါဖိဒိၣ်မုၣ်ပမၤတလီၤဘၣ် နသ့ၣ်ညါ. ဟဲဆၢန့ၢ်အတၢ်ကလုၢ်ဒီဒူၣ် ယတကနၣ်ခဲလၢာ်ဘၣ်နီၤ, တၢ်ဆၢကတီၢ်တအိၣ်ဘၣ်. အဃိန့ၣ်နီၤ ယကအဲၣ်ဒိးတဲသး တကျ့မဲာ်တၢ်အိၣ်ဖှိၣ်တဒုနီၤ, လၢအဝဲဒၣ်ဘၣ်ဃးဒီးနီၢ်ဖးလဲၢ်တၢ်ဂ့ၢ်န့ၣ် ဒ်သိးဒီးလၢပစံးစ့ဝဲဒၣ်ပှၤနီၢ်ဖးလဲၢ်တၢ်ဂ့ၢ်လၢညါခါန့ၣ် ယတဲပၠးဘၣ်ဝံၤတဘျီလံ. တၢ်လၢပဒ့မုၣ် ဆိုတာ တၢ်လၢပဒ့မုၣ်န့ၣ် အဝဲကဲဒၣ်ကဲထီၣ်သးတဘျီသ့လီၤ မ့ၢ်ဧါ. ကဲထီၣ်သးတဘျီဒ်ပတတဲဘၣ်, ကဲထီၣ်သးတဘျီခံဘျီ ပိာ်ခွါတဂၤဃီ, ဘၣ်လၢခံလီၤကဲထီၣ်ဒီးပိာ်ခွါတဂၤဃီတကးဘၣ်. အဝဲဒၣ်ကဲထီၣ်ဒီးပိာ်ခွါခံဂၤ, ဒီးလၢဝဲတဂၤန့ၣ် မၤဘၣ်ဝဲခံဘျီသၢဘျီ လၢဝဲတဂၤန့ၣ် မၤဘၣ်ဝဲခံဘျီလီၤဒုး တၢ်န့ၣ်ပှၤကိးဝဲပဒ့မုၣ်တမ့ၢ်ဘၣ်မ့ၢ်နီၤ. အဃိန့ၣ် အဝဲလၢခံန့ၣ် အဝဲဒၣ် ခီဖျိလၢ ပှၤ ခီဖျိလၢ အဝဲဒၣ်တၢ်ပဒ့မုၣ်န့ၣ် အဝဲကဲထီၣ်သးလၢစၢ်လိသုးရ့ၣ်, ဒီးအဝဲဒၣ် အဝဲသ့ၣ်ဘၣ်သးတဲဝဲဒၣ်လၢ အဝဲဒၣ်လဲၣ်, ပှၤ KTLA န့ၣ် တဟံးန့ၢ်မူဒါဘၣ်, နသုထံၣ်လၢအမၤတရီတပါပှၤပိာ်မုၣ်, နသုထံၣ်လၢအမၤတၢ်ဒ်အံၤဒ်နုၤ လၢအံၤလၢန့ၣ် တလိၣ်ဟဲဆၢန့ၢ်အတၢ်ကလုၢ်ဘၣ် ယကနၣ်တချုးဘၣ်နီၤ, တၢ်တဲအိၣ်န့ၣ်တဲလၢ live ခိၣ် အဝဲဒၣ်အဃိန့ၣ် အဝဲသ့ၣ်ဘၣ်သးတဲဆါဝဲဒၣ်မ့ၢ်နီၤ, ဘၣ်ဆၣ်သနာ်က့ နတဃုသ့ၣ်ညါတၢ်ဂ့ၢ်လီၤတံၢ်လီၤဆဲးဘၣ်. အဃိန့ၣ် အဝဲသ့ၣ်တဃုသ့ၣ်ညါဝဲဒၣ်တၢ်ဂ့ၢ်လီၤတံၢ်လီၤဆဲးဘၣ်. ဒီးအဝဲကဲ KTLA အမံၤမ့ၢ်ဟးဂီၤန့ၣ်ဘၣ်လီၤ အဝဲသ့ၣ်အဲၣ်ဒိးဝဲဒၣ်ကဲန့ၣ်. အဃိန့ၣ် ခဲခဲန့ၣ် ယကပျးဒၣ်သ့ၣ်သ့ၣ်တခါ, ယကပျးဒၣ်သ့ၣ်သ့ၣ်တခါ. ဘၣ်မ့မ့ၢ်လၢတကျ့မဲာ်န့ၣ် တဲပျးဝဲဒၣ်ဒ်လဲၣ်န့ၣ် တကျ့မဲာ်လၢနီၢ်ဆၢတိၣ်နီၢ်ထိးတဒူၣ်န့ၣ်နီၤ, အဝဲဒၣ်တကျ့မဲာ်နီၢ်ဆၢတိၣ်ထိးတဒူၣ်န့ၣ် လၢအဝဲဒၣ်တၢ်အုးတဒူၣ်န့ၣ် တဲဒၣ်ဒ်လဲၣ်န့ၣ်, တဲဒၣ်ဒ်လဲၣ်န့ၣ် အဝဲတဲဒၣ်လၢ စးလိန့ၣ် အပှၤန့ၣ် မၤသံ အဝဲဒၣ် တၢ်ပိာ်ခွါ တၢ်ပိာ်မုၣ်ဖဲလၢတဲဖျါထီၣ်တၢ်ဂ့ၢ်တၢ်ကျိၤလၢအပှၤ ပဒ့က့ၤန့ၣ် တဲဒၣ်လၢခံန့ၣ် အတၢ်ဆဲးသံဝဲ အတၢ်မၤသံဝဲ စးလိအပှၤလဲၤမၤသံဝဲ, တဲလၢပှၤမၤသံဝဲနီၢ်ဖးလဲၢ်လၢတၢ်ပိာ်မုၣ်တဂၤန့ၣ်မ့ၢ်နီၤ, နဝဲသံန့ၣ် လူၤမ့ၢ်မၠၣ်နိလၢပှၤပိာ်မုၣ်လီၤဆီဆီဒၣ်ဝဲတဂၤ, အဝဲသ့ၣ်အီၤတဃုသ့ၣ်ညါတၢ်ဘၣ်န့ၣ်, တဃုသ့ၣ်ညါတၢ်လီၤဒီးဟးလူၤတဲကြီတၢ်ကဲကဲန့ၣ်လီၤ. အဃိန့ၣ် ခဲခဲအံၤန့ၣ် ပှၤကညီလၢ Now စးလိ no more KTLA, မ့ၢ်စးလိတကဲ KTLA လၢၤဘၣ်နီၤ, ခဲခဲ ဘၣ်တၢ်ထုးထီၣ်ကွံာ်အီၤလၢတၢ်အိၣ် အဝဲဒၣ်အလီၢ်အလၤလၢအဝဲဒၣ် အတၢ်ဖံးတၢ်မၤအပူၤလံမ့ၢ်နီၤ. အဃိန့ၣ် အဝဲသ့ၣ်တဲလီၤဝဲဒၣ်ညါ အၢအၢသီသီလၢတဃုသ့ၣ်ညါအီၤမ့ၢ်နီၤ. အဃိန့ၣ် နီၢ်ဆၢတိၣ်လၢတၢ်အုးဖိနီၤ, နီၢ်ဆၢတိၣ်လၢတၢ်အုးဖိ တဲလီၤဝဲဒၣ်ဘၣ်ဃးဒီးလၢ အဝဲဒၣ်နီၢ်ဖးလဲၢ်န့ၣ် အသံဒ်အံၤဒ်နုၤန့ၣ်နီၤ, အတသံဘၣ်, ယတဲသုဝံၤလံဒီး အတသံဘၣ်ဒီး အတသံဘၣ်. ခဲခဲန့ၣ် နီၢ်ဖးလဲၢ်န့ၣ် အလဲၤဟံးအါထီၣ်ပှၤဝၤတဂၤဒံး, တယံာ်ဒံးဘၣ်, န့ၢ်သၢသီလွံၢ်သီဒံးလီၤ. ပှၤမါသးပှၢ်လဲၤဒိပၠး video ဒံး, ပှၤမါသးပှၢ်လဲၤချုးန့ၢ်ပၠးလၢပှၤဝၤခါပူၤဒံး. အဃိန့ၣ် နီၢ်ဆၢတိၣ်ထိး family လၢအဝဲဒၣ် ထိး family လၢအဝဲဒၣ်တၢ်အုးဖိနီၤ, ယကဒိးပၠးသု, သုတဲလၢ သုတသ့ၣ်ညါတၢ်ဂ့ၢ်တၢ်ကျိၤဘၣ်, သုတဲလၢနီၢ်ဖးလဲၢ်န့ၣ် သုးခိၣ်စၢ်လိမၢလီၤအပှၤ မၤသံကွံာ်န့ၣ် လၢအံၤ လဲၤဟံးအါထီၣ်ဒံးပှၤဝၤတဂၤဒံး အိၣ်ခိးကွၢ်လံ. ဒီမှာပါ သစ်တောထဲမှာ သူ့ကိုယ်သူ ချစ်လူမိုက်လည်း မဟုတ်ရပါ ချစ်လူမိုက်လည်း မဟုတ်ရပါဆိုတဲ့ ကုလားလှထွန်းပေါ့နော် ကျမရဲ့လင်ပေါ့ သူ့ရဲ့ ကျမ လေးယောက်မြောက်မယား ဒီမှာ အခု ခိုးယူထားတဲ့ ငါးယောက်မြောက်မယား သက်သေနဲ့တကွနဲ့ လာပြတာ သူနဲ့ဆို ငါးယောက်ရှိပြီ နင်နဲ့ဆို ဘယ်နှစ်ယောက်ရှိပြီလဲ ငါးယောက် သူ့မှာ ပြောပြပါဦး သူ့အကြောင်း သိလား သူ့မှာ မိန်းမ ငါးယောက်ရှိ လေးယောက်ရှိတယ်ဆိုတာ မသိဘူး ဘယ်လိုပြောပြီးခေါ်လာလဲ သူ့မိန်းမတစ်ယောက်ပဲရှိတယ် သူ့ကလေးကနှစ်ယောက် သူ့ကွဲနေပြီ ကွဲနေပြီ လုပ်ငန်းထဲမှာ အခု သူအခုလုပ်နေတဲ့လုပ်ငန်းထဲမှာ မိန်းမရှိတယ်ဆိုတာကို သိလား ဒီမှာ ဒီလိုလူမျိုးကို အားပေး အအံၤန့ၣ် အတယံာ်ဒံးဘၣ်နီၤ အဝဲပာ်လီၤတၢ်န့ၣ် ကန့ၢ်ပှဲၤသီလံလဲၣ် အဃိန့ၣ် တၢ်အိၣ်ဖှိၣ် အဝဲတၢ်အိၣ်ဖှိၣ်တဒု ထီတကရၢန့ၣ်နီၤ ပှၤပိာ်မုၣ်တဂၤန့ၣ် ပှၤမ့ၢ်ဖီၣ်ဆူၣ်တၢ်န့ၣ် တၢ်လၢပဒ့မုၣ်ဆိုတာ ပဒ့မုၣ် ပှၤမ့ၢ်ပဒ့စံးပှၤန့ၣ် ပှၤကပဒ့စံးပှၤတဘျီ ပကတဲတဘၣ်နီတမံၤမံၤဘၣ်. ပဒ့စံးပှၤတဘျီဘျီခံဘျီဘျီ ဝံၤလီၤဒီးတဂၤတကးဘၣ်ခံဂၤ အအံၤလၢဟံၣ်ဒီးလၢပှၤဝၤတဂၤဒံး ဖဲလီၤသုတဲလၢ စၢ်လိအဃိန့ၣ် နီၢ်ဖးလဲၢ်တဂၤအံၤ ပှၤမၤသံလံ. နီၢ်ဖးလဲၢ်တဂၤန့ၣ် ပှၤဝဲဒၣ် ပှၤဆဲးနုာ်ခါလၢ ပိာ်တကျ့ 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 အဝဲဒၣ်တဲပှၤဆဲးနုာ်ခါလၢဟးမၢလီၤပှၤညီ. အအံၤနီၢ်ဖးလဲၢ်ဟံၣ်ဒီးဝၤလၢသီတဂၤဒီးလံ ဟံၣ်ဒီးပှၤဝၤဒီး ပှၤဝၤနီၤ တၢ်ပှၤမါလဲၤဒိ video န့ၣ် န့ၢ်ခံသီဒၣ်လီၤ. ဖဲမဟါကဂီၤခီဝၤဆၢန့ၢ်ယၤ ဘၣ်ဆၣ်သနာ်က့န့ၣ် ယတဲတၢ်တချုးဘၣ်ဖဲမဟါ ပမ့ၢ်ဘၣ်သးတဲဘၣ်သးတၢ်ဂ့ၢ်တၢ်ကျိၤလၢမ့ၢ်ဘၣ်ဃး KTLA န့ၣ် ဃုသ့ၣ်ညါအီၤမ့ၢ်လီၤတံၢ်လီၤဆဲး, ဃုသ့ၣ်ညါအီၤမ့ၢ်လီၤတံၢ်လီၤဆဲး. နမ့ၢ်မၤထဲလၢနကဃုသ့ၣ်ညါအီၤလၢ KTLA အမံၤမ့ၢ်ဟးဂီၤန့ၣ်ဘၣ်လံ, လၢခံ တၢ်ဂ့ၢ်တၢ်ကျိၤမ့ၢ်ဟဲကဲထီၣ်ကဒါယဲန့ၣ် သုမဲာ်ဆှးတသ့အီၤ ထီၣ်ဒ်အမဲာ်ဆှးတသ့ဘၣ်အမဲာ်တီၢ်, တၢ်အုးဒ်အမဲာ်ဆှးတသ့ဘၣ်အမဲာ်တကျ့. အဃိန့ၣ် အဝဲန့ၣ် ပခွဲးလိာ်အီၤသ့, ပခွဲးလိာ်အီၤသ့, ပဘၣ်ခွဲးလိာ်အီၤမ့ၢ်ပှၤညီကဲန့ၣ် အဝဲတကျၢၤဘၣ်အဃိန့ၣ် ဘၣ်ခွဲးလိာ်. အဝဲန့ၣ်မံၤမိၢ် ဖဲမးလဲၣ် နီၢ်ဖးလဲၢ်အကောင်းတဲ့ကောင်မ နီၢ်ဖးလဲၢ်အပြစ်မရှိဘူး နီၢ်ဖးလဲၢ်အပဒိကျင့်ခံရတယ်ဆို မိန်းမတစ်ယောက်က ပဒိကျင့်ခံရမယ်ဆိုရင် တခါပဲဖြစ်ရင်ဖြစ်မယ်နော် ဒီတိုင်းရေးမှာ နှစ်ခါသုံးခါတော့ မဖြစ်နိုင်ဘူး ယောက်ျားတစ်ယောက်နဲ့ယောက်ျားမဖြစ်ဘူး ဒီမှာ နီၢ်ဖးလဲၢ်အဘာဖြစ်သွားလဲ သူများယောက်ျားတစ်ယောက်နဲ့ ဟို ခိုးယူတယ်ဆို ခိုးယူနေတယ်လေ အခုက သူများမိန်းမ သွားတွေ့နေပြီ Who is pig? အော် pig န့ၣ် နီၢ်ဆၢတိၢ် family နီၢ်ဆၢတိၢ်ဟံၣ်ဖိဃီဖိန့ၣ် ကဲဝဲဒၣ်ထီၣ်ဟံၣ်ဖိဃီ ထီၣ်ကရၢမး ထီၣ်ကရၢ. အဃိသတးန့ၣ် တၢ်လၢထီၣ်န့ၣ် အဝဲမဲာ်တီၢ်မး ပှၤတဲဝဲတဲနာ်က့ အဝဲဒၣ်အလီၤဘူတန့ၢ်ဘၣ်. အဃိန့ၣ် မံၤမိၢ် ဒီနီၢ်ဖးလဲၢ်အကောင်းတယ်ဆို ရှက်မတတ်ဘူး တစ်ခုရှိသေးတယ် မံၤမိၢ် မံၤမိၢ် ဘိုဇာလိုက ဗုံးကြဲပြီးတော့ သေနတ်တွေကိုပစ်ပြီးတော့ လူအယောက် 20 သေဆုံးသွားတယ် ဘာတွေညာတွေ မံၤမိၢ် မံၤမိၢ် သတင်းတွေအကုန်လုံး သတင်းတွေအကုန်လုံး ကွၢ်လဲၣ် ဝဲတၢ်အုး ယတဲနၤ ယတကနၣ်နတၢ်ကလုၢ်ဘၣ် နတလိၣ်ဟဲဆၢန့ၢ်ယၤဘၣ် နတၢ်တဲအိၣ်န့ၣ်တဲလၢလဲၤခိၣ်တၢ်အုးဖိ ပတကနၣ်တၢ်ကလုၢ်ဘၣ် သ့ဟဲဆၢလဲလိာ်နကွၢ်. ကဲသိးဒီးတၢ်ဟးတဲအီၤလိာ်သးဂ့ၢ်လၢ group ပူၤ တၢ်ဟးတဲအီၤလိာ်သးဂ့ၢ်လၢ Messenger ပူၤဝဲပတမၤဘၣ်. ပတဲလၢလဲၤခိၣ်မ့ၢ်ဝံၤလီၤဝံၤလီၤ. စ့ၣ်တဝံၤစၢ်ညီနီတဂၤဘၣ်. အဃိန့ၣ်မံၤမိၢ် နင်အလှူငွေရဖို့อ่ะ သတင်းဆိုးတွေနဲ့ပဲ သတင်းမဟုတ်တဲ့သတင်းတွေ နင်လိုက်ပြောနေတာ နင်မရှက်ဘူးလား။ အခုကလေ ငါ NUG အကြောင်း များများပြားပြားသိပြီ သိလား။ ငါတကမ္ဘာလုံးကို ငါချပြမယ်။ နင့်ရဲ့ NUG အစိုးရ စောက်သုံးမကျတဲ့အစိုးရနော်။ စောက်သုံးမကျတဲ့အစိုးရ ဒီ NUG ကလည်း အာဏာရှင်ပဲနော်။ ဒီ KNU ခေါင်းဆောင်တွေလည်း အာဏာရှင်ပဲ။ နင်တို့အာဏာရှင်အတူတူ အခုကတိုးပြီးဆိုတော့လေ ပြဿနာဖြစ်ပြီမဟုတ်လား။ ဒါကငါတို့ရဲ့အခွင့်အရေးပဲဆိုတာ နင်တို့သိထားသိလား။ နင်တို့ပြန်တက်ရမယ်။ မကြာတော့ဘူး။ PDF နဲ့ KNU KNLA ပြန်တက်ရမှာ မကြာတော့ဘူး။ နင်တို့စောင့်နေ။ ဘာဖြစ်လို့လဲဆိုတော့သိလား။ Who is the monkey? အော် monkey န့ၣ်ဝဲ အော် monkey န့ၣ် အဝဲအိၣ်လၢ Omaha Nebraska မဲာ်သၣ်ချံတကျ့တကျ့ မ့ၢ်တဲတၢ်ကစီၣ်န့ၣ် အဝဲကးလၢမဲာ်ဒိးန့ၣ်မး. တၢ်ဝဲကွၢ် အဝဲကွၢ် အဝဲမ့ၢ်တဒိးမဲာ်ဒိးအလီၢ်ဒုး နဆိကမိၣ်လၢအဝဲတကွၢ် camera ဘၣ်က့ အဘၣ်ဒိးကဒၢတၢ်လၢမဲာ်ဒိး အဃိန့ၣ် အဃိန့ၣ် အဝဲဒၣ် ပကတဲယဲလဲၣ် ခဲခဲအံၤန့ၣ် NUG နီၤ NUG NUG များများပြားပြား ငါတို့အကြောင်း သူတို့အကြောင်း ငါတို့သိ များများပြားပြားသိနေပြီနော်။ PDF တောင်မှ PDF လူတောင်မှ NUG ကို မလက်ခံတဲ့ PDF တွေလည်း ရှိလာတယ် အခုက။ ဘာဖြစ်လို့လဲဆိုတော့ သူတို့အစိုးရ ပိုက်ဆံစားနေတယ်။ ပိုက်ဆံစားတဲ့အပြင် သေနတ်ကျည်ဖိုးလား ဘာတွေညာတွေ မပို့ပေးဘူးလေ။ သူတို့က ဟိုးမိုးပေါ် ဟိုးဟိုထဲမှာနေပြီးတော့ အလှူငွေတွေ လက်ကောက်နေတယ်။ မမိမိုးကတော့လည်း အသုံးချခံရတာလည်း သူမသိ။ ဒီ Australia မှာ ထိုင်ပြီးတော့ အလှူငွေ လေးစားနေတယ်။ အလှူငွေ လိုက်တောင်းတယ်။ SCY နာမည်ကို ခေါ်ပြီးတော့ အဲ့ဒီပိုက်ဆံအကုန်လုံး SCY ဆီမှာ မရောက်ဘဲနဲ့နော်။ SCY ဆိုတော့လည်း ငါတို့ကရင်လူမျိုး ထောက်ပံ့ချင်တယ်လေ မဟုတ်ဘူးလား။ အဲ့ဒီတော့ ဟို မမိုးဆီကို ပို့တာပေါ့ SCY အလှူရှင်ဆိုတော့ SCY ဆီမှာ ဘယ်လောက်သွားလဲဆိုတာ SCY မသိဘူး။ အခုက SCY live ပေါ်ကနေ အကူအညီတောင်းနေပြီနော်။ အကူအညီတောင်းနေပြီ ပြည်သူတွေက။ သူအရင်က သူထင်တာ ဘာလဲဆိုတော့ သူထင်တာ မမိုးသူ့ကို ကူညီမယ်၊ NUG သူ့ကို ကူညီမယ်ဆိုရင် ပြီးတော့ KNLA KNU ဘက်မှာ ပြန်မယ်ဆိုရင် သူအကူအညီ များများပြားပြား လုံလုံလောက်လောက် ရမယ်လို့ သူထင်နေ၊ သူထင်ထားလို့ သူပြန်တာ သိလားနော်။ သူပြန်တာ သိလား။ အခုက ဘာဖြစ်သွားလဲ။ တော်လှန်ရေးဆိုတာ အနောက်မှာ ပြည်သူရှိရတယ်။ ပြည်သူမရှိဘူးဆိုရင် ရပ်တည်လို့မရဘူး။ ဘၣ်မနုၤအဃိသတးလၢ SCY န့ၣ် က့ၤလီၤလဲၣ် သုသ့ၣ်ညါ။ ဆိကမိၣ်ဝဲဒၣ်လၢအဝဲက့ၤလၢလၢန့ၣ်န့ၣ် ပှၤကဆီၣ်ထွဲမၤစၢၤအီၤလၢလၢပှဲၤပှဲၤ ပှၤကဆီၣ်ထွဲ ပှၤကဆီၣ်ထွဲမၤစၢၤအီၤလၢလၢပှဲၤပှဲၤ။ ဘၣ်ဆၣ်သနာ်က့န့ၣ် SCY ခဲခဲအံၤမၤသးဒ်လဲၣ်။ ပှၤကနၢ်ဟူအီၤအိၣ်ဒံးဧါ။ ဝံၤန့ၣ် SCY လၢညါခါမမိုးမၤစၢၤဘၣ်အီၤလၢလၢဝဲဒၣ်န့ၣ် ခီဖျိလၢပှၤကညီလၢ KTLA ပှၤကညီလၢအီၣ်ကိၣ်လၢကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် လဲၤဆီၣ်ထွဲမၤစၢၤအဃိသတးန့ၣ် ခဲခဲအံၤနာ်က့ ပှၤကညီအိၣ်လၢကီၢ်သူလ့ၤသုးမုၢ်ဒိၣ်အပူၤနာ်က့ တလဲၤဟ့ၣ်လီၤတၢ်ဆီၣ်ထွဲမၤစၢၤလၢမမိုးလၢၤဘၣ်ဒီး မမိုးနာ်က့လၢကဆီၣ်ထွဲ SCY 100% လၢအပူၤကွံာ်န့ၣ် မၤစၢၤဝဲတသ့ဘၣ်။ ဘၣ်မနုၤအဃိသတးလဲၣ်။ အဝဲမၤစၢၤစ့ၢ်ကီးဝဲဒၣ်လၢ ပှၤကညီအ PDF ဖိလၢလၢ တပ်ရင်းများများပြားပြား သူထောက်ပံ့နေတယ်လေ။ အဲ့ဒီ NUG အောက်မှာနေတဲ့ PDF တွေ SCY တသ့ၣ်ညါဘၣ်။ အဆိကမိၣ်လၢအဝဲန့ၢ်က့တၢ်မၤစၢၤခဲလၢာ်ခဲဆ့လၢလၢမမိုးန့ၣ် မမိုးကဆှၢနီၤခဲလၢာ် မမိုးတဆှၢနီၤခဲလၢာ်ဘၣ်။ မမိုးဆှၢန့ၢ် PDF တဝး ကလဲၤလၢ SCY အိၣ်တဝးလီၤ။ အဃိန့ၣ် SCY ခဲခဲအံၤန့ၣ် hungry လံ လီၤဘဲလံ လဲၤကျိၣ်လဲၤစ့ တန့ၢ်ဘၣ်ယသိးလၢညါခါဘၣ်အဃိန့ၣ် လၢညါ SCY န့ၣ် ခီဖျိလၢအတၢ်ကူၣ်ဘၣ်ကူၣ်သ့တအိၣ်ဘၣ်။ ပှၤထံၣ်လၢအဖိသၣ်တဂၤ ပမ့ၢ်သုးဆၣ်အီၤကန့ၢ် အဃိသတးန့ၣ် KNU ခိၣ်နၢ်ကဲသိး ယၤနၤသ့ၣ်ဂ့ၤန့ၣ် သုးဆၣ်ဝဲဒၣ် SCY ကွဲန့ၢ်ဝဲ SCY လၢလၢ နမ့ၢ်ဟဲက့ၤလၢအံၤန့ၣ် ပကဟ့ၣ်နၤစ့ထဲန့ၣ်ထဲန့ၣ် ဟဲက့ၤလၢအံၤန့ၣ် ပကမၤန့ၢ်နၤတၢ်ထဲန့ၣ်ထဲန့ၣ် ဘၣ်ဆၣ်သနာ်က့ မုၢ်မဆါတနံၤညါအံၤ SCY က့ၤန့ၣ် SCY ဒိးန့ၢ်ဘၣ်တၢ်မနုၤလဲၣ်။ SCY တဒိးန့ၢ်ဘၣ်တၢ်နီတမံၤဘၣ်. တုၤလၢမုၢ်မဆါတနံၤညါအံၤနီၤ SCY လဲၤဒုးတၢ်န့ၣ် လဲၤဒုးတၢ်လၢ ပြည်သူ့ကြေး လီၤ. SCY လဲၤဒုးတၢ်လၢ ပြည်သူ့ကြေး နာ်က့ အပှၤဘၣ်ဒိဘၣ်ထံးန့ၣ် SCY ကွၢ်ဝဲဒၣ်ချုးဧါ, တကချုးဘၣ်. ကယဲၢ်မ့ၢ် SCY အပှၤသံပှဲၤဂၤလဲၣ်, SCY အဝဲဒၣ် အပှၤဘၣ်ဒိပှဲၤဂၤလဲၣ်န့ၣ် SCY ကွၢ်ထွဲန့ၣ် သုဆိကမိၣ် တၢ်လၢ SCY န့ၣ် အတကွၢ်ထွဲအပှၤဘၣ်. အအံၤ လၢညါခါ KTLA အိၣ်ထီၣ်ဝဲဒၣ်န့ၣ် သုးခိၣ် Harry နာ်က့ ဘၣ်တၢ်ကွဲးန့ၢ်အီၤလံာ်လၢတၢ်ကဟ့ၣ်အီၤမတၤဒ်လဲၣ်. ပှၤကညီလၢထံချၢကီၢ်ချၢတနီၤနီၤန့ၣ် တဲဝဲဒၣ်လၢ KTLA န့ၣ် တဲဝဲဒၣ် အတၢ်ဟၢပှၤဟးဒိးထီၣ်လီၤလးလၢထံချၢကီၢ်ချၢ ဝံၤန့ၣ် KTLA န့ၣ် အိၣ်န့ၣ်ဘိးလဲၣ်လဲၣ်လီၤ. ယကဖးပျးသုလံာ်တဘ့ၣ်, KNU ခိၣ်နၢ်တဂၤကွဲးန့ၢ်ဝဲဒၣ်, အဝဲဒၣ် KNU ခိၣ်နၢ်တဂၤ ကွဲးန့ၢ်ဝဲဒၣ် သုးခိၣ် Harry, တၢ်လၢသုးခိၣ် Harry န့ၣ် လၢညါခါန့ၣ် အိၣ်ဝဲဒၣ်လၢ KNDO အကဲသုးဒ့ခိၣ်, လၢအဝဲက့ၤကဒါလၢ KTLA ဘျီန့ၣ် ဝဲကဲဝဲဒၣ်, အဝဲကဲဝဲဒၣ်သုးရ့ၣ်ခိၣ်ဘၣ်ဒီးခဲခဲအံၤနီၤ. ဖဲန့ၣ်အဆၢကတီၢ်န့ၣ် KNU န့ၣ် ကယဲၢ်မ့ၢ်ဒၣ်လၢပှၤကညီလၢ ဒုးတၢ်ဖျဲး, ပှၤကညီလၢ အဝဲဒၣ် မၤတၢ် ကဲသိးလၢခးဘၣ်တၢ် ပကတဲအလီၢ်လၤအိၣ်စဲးတမှဲၤ ဒ်သိးဒီးလၢအမံၤအိၣ်အမံၤအသၣ်ဖျါန့ၣ် အဝဲသ့ၣ်ကွဲန့ၢ်ဝဲခဲလၢာ် ဘၣ်သးကွဲန့ၢ်ဝဲခဲလၢာ်ခဲဆ့. အဃိန့ၣ် စ့ဝါန့ၣ် အကွဲန့ၢ်ဝဲဒၣ်ဒ်န့ၣ် ပှၤတဲအီၤလၢနမ့ၢ်ခးဘၣ်တၢ် နမ့ၢ်လဲၤအိၣ်လၢပအိၣ်န့ၣ် နကခးဘၣ်တၢ် ဒ်အံၤဒ်နုၤ ပခ့နၤတၢ်ပီးတၢ်လီလၢလၢပှဲၤပှဲၤ ပခ့နၤတၢ်မတၤဒုမတၤဒု ယကဖးဖျါသုလံာ်တခါအံၤ လံာ်တခါအံၤခီဒ်န့ၣ် ဘၣ်ဃးလၢသုးခိၣ် Henry လၢ KNU ခိၣ်နၢ်တနီၤနီၤန့ၣ် KNU ခိၣ်နၢ်တဂၤကွဲးန့ၢ်အီၤ က့ၤကတဲအီၤလၢ ဒ်လဲၣ်န့ၣ် ဖး ယကဖးဖျါသုနီၤ. တၢ်လၢယၤယမ့ၢ်ဖးလံာ်န့ၣ် အဝဲဒၣ်ကနၣ်မ့ၢ်ထံ KNU ကရၢမိၢ်ပှၢ်တဲဒၣ် KNU ကရၢမိၢ်ပှၢ်တၢ်ဘိးဘၣ်သ့ၣ်ညါလၢ KTLA သုးခိၣ် Henry အအိၣ်, သုးခိၣ် Henry ဧၢ, 2020 ဖဲန့ၣ်အဆၢကတီၢ်န့ၣ် ဖဲလၢ KTLA ကအိၣ်ထီၣ်န့ၣ် သုထံၣ် ဖဲ KTLA အိၣ်ထီၣ်န့ၣ်နီၤ, အဆၢကတီၢ်ခါန့ၣ် နကဲဒ် KNDO လၢအခါန့ၣ် သုးခိၣ် Henry န့ၣ်ကဲ KNDO စိၤမၢ KNDO စိၤ နမၢဒိးသုးဒ့ခိၣ်တဂၤအဃိ, နမၤသုးဒ့ခိၣ်တဂၤအဃိ, ပပာ်လုၢ်ပာ်ပှ့ၤနၤ, ဒ်နကမၤသကိးတၢ်လၢပဝဲ KNU ကရၢမိၢ်ပှၢ်, နဒုးနအဲၣ်နပှၤကလုာ်, နအဲၣ်နထံနကီၢ်, နမၤသကိးတၢ်လၢ ပှၤဖဲလ့က့ၢ်ကီးဟီၣ်ကဝီၤအဆၢကတီၢ်ခါ, ပပာ်လုၢ်ပာ်ပှ့ၤဘၣ်နၤဒိၣ်မးလီၤ. အဃိန့ၣ် ခဲခဲအံၤန့ၣ် ဒ်သိးနတၢ်မုၢ်လၢ်ဖီတၢၣ် ကလၢထီၣ်ပှဲၤထီၣ်အဂီၢ်န့ၣ် ပကွဲမုာ်ဘၣ်နၤဖဲ ပ KNU ကရၢမိၢ်ပှၢ်အပူၤ, ဒ်သိးနတၢ်လိၣ်ဘၣ် အိၣ်သ့ၣ်တဖၣ်အဂီၢ်န့ၣ် ပမၤလၢပှဲၤကသ့အဂီၢ်န့ၣ် ပကွဲမုာ်ဘၣ်နၤလီၤ. ကနၣ်မ့ၢ်ထံနီၤ, ဝံၤန့ၣ်ဒၣ် မူဒါလီၤလးန့ၣ် ကဟ့ၣ်ဝဲဒၣ်လၢသုးရ့ၣ်ခိၣ်, စုကဝဲၤန့ၣ် 100, အခီပညီန့ၣ် ကျိအခိၣ် 100 ယဲန့ၣ်ဧါ, မီတီကါန့ၣ် ယဲၢ်ခိၣ် နသုလဲၤကွၢ်စၢ်ကွၢ် KNU ခိၣ်နၢ် နလဲၤကွၢ်စၢ်, အသုးရ့ၣ်တရ့ၣ်တရ့ၣ်န့ၣ်ယါ, တလါန့ၣ် လဲၤကၠီၤန့ၢ်အဘုသးခံထၢၣ်, အအံၤဒီးကဟဲကွဲန့ၢ်လွဲန့ၣ် ယခဲညီကါယဲၢ်ခိၣ်, ယဲၢ်ခိၣ်န့ၣ် ယကတဲနၤ, လီၤလီၤနကဟ့ၣ်လီၤသုးခိၣ် Henry ကါယဲၢ်ခိၣ်သ့ၣ်နီၤ, အဝဲဒၣ် သုးရ့ၣ်ခိၣ်ပတီၢ်ဂ့ၤ မတၤဒုပတီၢ်ဂ့ၤ, က့ၤမၤစၢၤဖဲလၢ သုးမုၢ်သံၣ်ဘိလၢ KNLA ဘၣ်ဖှီၣ်ဘၣ်နး, မၤကဲထီၣ်မုၣ်ကမဲဖိဃဲ ဖိကဲထီၣ်ဖိဃဲသ့ၣ်တဖၣ်န့ၣ် နမ့ၢ်လဲၤမၤစၢၤန့ၣ်မး, ဘၣ်သ့ၣ်သ့ၣ်နကရၢမိၢ်ပှၢ်န့ၣ် အဝဲ ပကတဲလၢအမၤအတၢ်ဖံးတၢ်မၤသ့, ခဲခဲဟီဒုး ကဲသိးဒီးပှၤတၢ်ကရၢကရိတခါကလီၤပှီၢ်ကလီၤပှီၢ်, ကဲသိးပှၤတၢ်ကရၢကရိ နခးသုခးကွဲန့ၢ်လွဲန့ၢ်ပှၤသုးခိၣ်ဖိသ့ၣ်တဖၣ်ဝံၤလီၤဒုးန့ၣ် နသုခ့ၣ်လၢာ်တၢ်ဒုးအံၤ, အဘျုးအဖှိၣ်တအိၣ်ဘၣ်. အံၤပှၤတဒူၣ်နာ်က့ မ့ၢ်မဲာ်ကျိၣ်မဲာ်စ့ မ့ၢ်ဟံးသုကါယဲၢ်ခိၣ်, ဝံၤလီၤမ့ၢ်ကဲထီၣ်သုးရ့ၣ်ခိၣ်နာ်က့ မ့ၢ်တမၤတၢ်လၢထံကီၢ်ဒီးပှၤကလုာ်အဂီၢ်ဘၣ်န့ၣ်, ဝဲန့ၣ်ပှၤတဲလၢသုမၤလၢသုထံကီၢ်ဒီးပှၤကလုာ်အဂီၢ်တသ့ဘၣ်. အတဲလၢသုးခိၣ်ဟဲရံမ့ၢ်က့ၤမၤသကိးလၢ KNU န့ၣ် ခ့ၣ်ဝဲကါယဲၢ်ခိၣ်, ကါယဲၢ်ခိၣ်န့ၣ် က့ၤမၤစၢၤလၢ နသုးက့တၢတုၤလၢသုးက့နွံ, အဝဲဒၣ်သုးမုၢ်သံၣ်ဘိလၢ စုတိာ်ခီၣ်တိာ်အိၣ်လၢတၢ်ဆါဟံၣ်ပူၤ သုတလဲၤကျ့ၣ်ဘိးဘၣ်, သုလဲၤန့ၣ် သုကွၢ်လၢမဲာ်သၣ် မဲာ်သၣ်ချံ လၢမဲာ်ဒိးဖးလၢ်ဒ်သိးသုမဲာ်တကျ့န့ၣ်နီၤဝါ. အဃိန့ၣ် ဝံၤန့ၣ် လွံၢ်ခါတခါန့ၣ် တဲဝဲဒၣ် နဟံၣ်ဖိဃီဖိ တၢ်ဘံၣ်တၢ်ဘၢ အဝဲဒၣ်နဟံၣ်ဖိဃီဖိ တၢ်အိၣ်ဆူၣ်အိၣ်က့ၤအလီၢ်, အခီပညီန့ၣ် ဟီၣ်ခိၣ်လီၢ်သ့ၣ်ဟံၣ်ဖိဃီ အဝဲဒၣ်အဟံၣ်အဃီရှဲရှဲန့ၣ် နီၣ်ဂံၢ်ယဲၢ်, နီၣ်ဂံၢ်ယဲၢ်န့ၣ် နတၢ်လီၢ်တၢ်ကျဲ နတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပကမၤလၢပှဲၤန့ၢ်နၤလီၤ. ဒ်သိးပတၢ်ကွဲမုာ်နၤတခါအသိး နတူၢ်လိာ်ကသ့အဂီၢ်န့ၣ် ပမုၢ်လၢ်ဘၣ်လီၤ. နသုဆိကမိၣ်ပၠးစၢ် ကါယဲၢ်ခိၣ်တခါန့ၣ်လီၤ ယစ့ဝံၤစၢ် လီၤလးအံၤတစ့ဝံၤစၢ်ဘၣ်. ပှၤကညီခဲခဲအံၤမၤလၢ ဘိကၠီနံၤမးကဲထီၣ်လဲၣ်ဟ သုးခိၣ်ရၢမၢခိၣ်ကျၢၢ်ခိၣ်ကျၢၢ် မတၤဒုခိၣ်ကျၢၢ် မတၤဒုခိၣ်ကျၢၢ် အဝဲဒၣ်ကဲထီၣ်ဟ သုးခိၣ်ကျၢၢ် မတၤဒုခိၣ်ကျၢၢ် တၢ်တပိာ်ချံတပိာ်ကျိၤဘၣ်န့ၣ် ကဲဘျုးကဲဖှိၣ်ဘၣ်လီၤ. သုးရ့ၣ်ခိၣ်တခ့ဘၣ် တၢ်စုကဝဲၤခိၣ် 100 ပမၤတသ့နီတမံၤမံၤဘၣ် အချံမ့ၢ်တအိၣ်ဘၣ်န့ၣ် ပခးသ့ဘၣ်. မီတီကါယဲၢ်ခိၣ် မီတီကါယဲၢ်ခိၣ်န့ၣ် သုဆါလီၤဝဲဒံးမး သုဆါလီၤဘျီန့ၣ် သုဟ့ၣ်လီၤလၢသုကစၢ် KNLA သုးဖိလၢ မၤတၢ်လၢထံကီၢ်ဒီးပှၤကလုာ်အဂီၢ်လီၤတံၢ်လီၤဆဲး, မၤတၢ်လၢထံကီၢ်ဒီးပှၤကလုာ်အဂီၢ်တုၤလၢဟ့ၣ်လီၤဝဲသးသမူတကးဒံးဘၣ် ဟ့ၣ်လီၤက့ၤအစုအခီၣ် အဝဲဒၣ် ကဲထီၣ်ဟဲဒံးခဲတဒူၣ်န့ၣ်နီၤ. အဟၢ မြဝတီ lockdown, မြဝတီ lockdown ဝဲသု, မြဝတီန့ၣ် ပှၤပ့ၤကျဲမ့ၢ်ခဲ ပှၤဝးထီၣ်ဝးလီၤတန့ၢ်ဘၣ်. အဃိန့ၣ် သုက့ၤကွၢ်စၢ် ပှၤကညီလၢအဝဲတဲ KTLA သ့ၣ်တဖၣ်အံၤန့ၣ် အခိၣ်အနၢ်မၤတၢ်တဒ်လီၤ. အခိၣ်အနၢ်မၤတၢ်ညါန့ၣ် အခိၣ်အနၢ်အိၣ်မူယဲအဃိသတးန့ၣ် အဝဲသ့ၣ်တဲလၢပခိၣ်ပနၢ်အိၣ်မူယဲန့ၣ်, ယမ့ၢ်အဲၣ်ဒိးစံးပၠးသုတၢ်ဂ့ၢ်တခါလၢ ပှၤကညီအိၣ်လၢထံချၢကီၢ်ချၢအိၣ်လၢအလီၢ်အလၤ ပမ့ၢ်ဆိကမိၣ်ထံထံန့ၣ် ပှၤကညီလၢအိၣ်လၢအလီၢ်အလၤသ့ၣ်တဖၣ်န့ၣ် ဟံးန့ၢ်ဝဲမူဒါတခါခါလၢပှၤကလုာ်အဂီၢ်လၢကမၤစၢၤဝဲကသ့, ယမ့ၢ်ဟံးမူဒါတခါန့ၣ် ယကဘၣ်မၤလၢပှဲၤဝဲ, မ့ၢ်ဟံးအမူဒါတခါ ယဘၣ်မၤလၢပှဲၤဝဲ, မၤဝဲဒၣ်ယဲန့ၣ်. အဃိန့ၣ် ပမၤစၢၤက့ၤပှၤကလုာ်လၢထံလီၢ်ကီၢ်ပူၤ. ဘၣ်ဆၣ်သနာ်က့လီၤ မ့ၢ်လၢ KNU ခိၣ်နၢ်ခီန့ၣ် သးကိးဒၣ်လၢ KTLA သ့ၣ်န့ၣ် ကါငါစီ အရုပ်ဖြစ်မယ် မသိဘူးလေ အကိုကြီး မသိဘူးလေ. အဃိသတးန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် အဝဲ ပှၤပာ်ထီၣ်ပှၤကညီလီၢ်လၤလၢထံချၢကီၢ်ချၢန့ၣ် တီနံၤသ့ၣ်ဘၣ်သးဒုၣ်ဒွဲၣ်စံးအီၤဝဲ, ဒီးပှၤကညီ KNU ဖိ ဒံၣ်အဖိလၢထံချၢကီၢ်ချၢသ့ၣ်တဖၣ် ဘၣ်သးဒုၣ်ဒွဲၣ်စံးအီၤဝဲ. မ့ၢ်ဧါ, ဒုၣ်ဒွဲၣ်စံးအီၤနာ်က့န့ၣ် တမ့ၢ်လၢ ပှၤသ့ၣ်တဖၣ်အံၤန့ၣ် အမၤတၢ်ကလီကလီဘၣ်. မၤတၢ်လၢထံကီၢ်ဒီးပှၤကလုာ်အဂီၢ်, မၤလၢအကစၢ်သနၢၣ်ဒၣ်ဝဲ, မၤဝဲဒၣ်လၢအဝဲအကစၢ်မူဒါလီၤဘၣ်အီၤဒၣ်ဝဲ. ဘၣ်ဆၣ်သနာ်က့ ပှၤကညီလၢသူၣ်က့ၣ်သးကါသ့ၣ်တဖၣ်န့ၣ် အတနၢ်ပၢၢ်တၢ်ဘၣ်. နရှင်းပြနာ်က့ အနၢ်ပၢၢ်တသ့ဘၣ်အဃိန့ၣ် ပတဘၣ်လိၣ်ရှင်းပြဘၣ်. ယရှင်းပြညီလၢအဝဲဘၣ်သးနၢ်ပၢၢ်ဝဲဒူၣ်ဒူၣ်န့ၣ်လီၤနီၤ. ခဲခဲအံၤန့ၣ် ယကတဲနၤ အဲၣ်စ့ဝါတၢ်ဂ့ၢ်နာ်က့ ပှၤမၤန့ၢ်ဝဲယဲအံၤလီၤ. နကွၢ်စၢ်ဖုချၢၣ်က့ၤ, ဖုချၢၣ်က့ၤဝဲဒၣ်ဘျီန့ၣ် အပျဲၢ်တဟးက့ၤထီၣ်ကဒါလၢ အပျဲၢ်ဟးက့ၤထီၣ်ကဒါလၢ KTLA ခဲလၢာ်ဘျီ ဖုချၢၣ်က့ၤခဲ မတၤတဂၤပာ်တ့ၢ်, မတၤတဂၤပာ်ကဲ, မတၤတဂၤပာ်ကဲအီၤလဲၣ်. ဖုချၢၣ်မၤအီၣ်က့ၤလၢသ့ၣ်လၢဝၣ်အီၤကဲကဲ, ဒုးယၤခိၣ်တဂၤက့ၤမၤအီၣ်က့ၤလၢသ့ၣ်လၢဝၣ် သုဆိကမိၣ်ပၠးစၢ်. အဲၣ်စ့ဝါ အပှၤဟးက့ၤထီၣ်ကဒါဒီဒူၣ်ယဲ လၢ KTLA အပှၤဟးက့ၤထီၣ်ကဒါဒီဒူၣ် ဘၣ်ဆၣ်သနာ်က့န့ၣ် အဂ့ၤတခါန့ၣ် အဲၣ်စ့ဝါန့ၣ် အပှၤဟးက့ၤထီၣ်နာ်က့န့ၣ် ဟ့ၣ်လီၤ အဝဲဟးက့ၤဒိးကၠီၤဒၣ်လၢကျိမး, အဝဲတသ့ဝဲအကျိဘၣ်. တၢ်က့ၤလီၤကၠီၤ KTLA အကျိလၢကလဲၤသ့ကျိယဲလီၤ. အဲၣ်စ့ဝါန့ၣ် ယကတဲပၠးသုတၢ်တခါ, လၢတကျ့မဲာ်တၢ်အုးဖိဒ်အံၤ ဆၢတပှၢ်တၢ်ကလုၢ်ဘၣ်လဲၣ်. တကျ့မဲာ် ယတဲနၤ တၢ်တဲအိၣ်နတဲလၢလဲၤခိၣ်န့ၣ် ဆၢန့ၢ်အတၢ်ကလုၢ်တဂ့ၤ. အဃိန့ၣ် အဝဲ အဲၣ်စ့ဝါန့ၣ် အတဲနၤ အတဲ KTLA န့ၣ် အကမၣ်ဝဲသ့ၣ်ညါလီၤအသး, ဘၣ်ဆၣ်သနာ်က့န့ၣ် အကဃ့ဝံသးစူၤဝဲအီၤဒီးကီကီ, အတဲပှၤထံချၢကီၢ်ချၢသ့ၣ်တဖၣ်န့ၣ် အကမၣ်ဝဲသ့ၣ်ညါလီၤအသး, ကဃ့ဝံသးစူၤအီၤဒီး ပှၤကညီအဝဲအတၢ်န့ၣ် အကတၢၢ်လၢာ်လံမး အဲၣ်စ့ဝါတၢ်န့ၣ်. အဃိန့ၣ် ဝဲဒၣ်မ့မ့ၢ်ပှၤအီၤဒ်န့ၣ် ပတဟံးန့ၢ်အီၤဂ့ၢ် ပတဟံးန့ၢ်အီၤ အဝဲဒၣ် ပကတဲလဲၣ် တၢ်သူၣ်ထီၣ်သးဟ့ဘၣ်. ခဲခဲအဝဲလဲၤလီၤခးတၢ်လၢကီၢ်ကရံးနာ်က့ အဝဲခးပယီၤလီၤ. အဝဲခးပယီၤလီၤ. အတၢ်တဲလၢအပူၤကွံာ်ဝဲတဲဘၣ်သ့ၣ်တဖၣ်နာ်က့န့ၣ် တမ့ၢ်လၢအကစၢ်ဘၣ်သးတဲခဲလၢာ်ဘၣ်ကအိၣ်လီၤ. တၢ်ဆီၣ်သနံးအဖီခိၣ်သ့ၣ်ကအိၣ်လီၤ. အဘၣ်လဲၣ် ခီဖျိလၢ အဝဲဒၣ် block him, တၢ်လၢန block ညီန့ၣ် ပျံၤပှၤညီမး, တၢ်လၢနမ့ၢ် block ညီန့ၣ် အခီပညီသိးနပျံၤပှၤညီ, ယတ block ယပှၤညီနီတဂၤဘၣ်, ယတ block ညီနီတဂၤဘၣ် ယတၢ်အိၣ်မူပူၤန့ၣ်, ယစ့ၢ်ကီးညီဘူၣ်ကိးဂၤဒဲးလီၤ. အဃိန့ၣ် အဲၣ်စ့ဝါန့ၣ် တၢ်ဆီၣ်သနံးကဘၣ်အိၣ် ဖဲလၢအဝဲတဲသုးခိၣ်ကျၢၢ်နဒါမ့ၢ်ဂ့ၤ အဝဲတဲဝဲဒၣ်ပှၤထံချၢကီၢ်ချၢ အဝဲသ့ၣ်ညါဝဲန့ၢ်ကျိၣ်စ့လၢထံချၢကီၢ်ချၢလီၤ. ခီဖျိလၢပှၤအဲၣ်ဒိးမၤလီၤပှီၢ်ဝဲဒၣ် KTLA တၢ်ကရၢကရိ မၤလီၤပှီၢ်ဒၣ်သုးခိၣ်ကျၢၢ်နဒါ ပှၤအဲၣ်ဒိးမၤဟးဂီၤသုးခိၣ်ကျၢၢ်နဒါတၢ်သူၣ်ထီၣ်က့ၤကီၢ်သူလ့ၤဝဲအံၤန့ၣ် ပှၤဟံးဝဲအနည်းမျိုးမျိုးစုံ ပှၤဟံးဝဲအနည်းမျိုးမျိုးစုံ ဘၣ်မနုၤအဃိသတးလဲၣ်, သုးခိၣ်အဲၣ်စ့ဝါတဂၤလၢ KTLA ပာ်ဂံၢ်ပာ်ဘါအီၤ မ့ၢ်တဲအၢတဲသီကဒါဝဲဒၣ် KTLA သုးခိၣ်ကျၢၢ်န့ၣ် ပှၤကမျၢၢ်သ့ၣ်တဖၣ်န့ၣ် တၢ်ဆိကမိၣ်သ့ၣ်တဖၣ်န့ၣ်ကဒ့ဒီး ပှၤကမျၢၢ်သ့ၣ်တဖၣ်န့ၣ် အဝဲဒၣ် တၢ်သံကွၢ်ကအိၣ်ထီၣ် ဒ်န့ၣ် အဝဲသ့ၣ်မၤဒ်သိးဒီးလၢ မ့ၢ် online မၤလီၤဖးဝဲဒၣ်ပှၤကညီကဒဲကဒဲန့ၣ်မ့ၢ်နီၤ, အဲၣ်ဒိးမၤဝဲဒၣ်အပိၢ်စၢ်ကဲန့ၣ် ပနၢ်ပၢၢ်အဲၣ်စ့ဝါလၢလၢပှဲၤပှဲၤလီၤ. ပနၢ်ပၢၢ်သုးခိၣ်အဲၣ်စ့ဝါလၢလၢပှဲၤပှဲၤလီၤ. ယဲတကျ့မဲာ်တဂၤယဲ ယတဲနၤတၢ်တဲအိၣ်န့ၣ် တဲလၢ live ခိၣ်န့ၣ် ဆၢန့ၢ်အတၢ်ကလုၢ်ဒူၣ် ယတကနၣ်နီတခါခါဘၣ် ခဲခဲ ယ live ပဆၢကတီၢ် နဆိန့ၣ် ယကနၣ်နတၢ်ကလုၢ်န့ၣ် တၢ်အုးတဒုအံၤ တၢ်အုးနၢ်ဟူဖးစူညါနၤ, အဃိန့ၣ် ယတ block ဘၣ်ညီဘၣ်ယၤန့ၣ်, ယတ block ဘၣ်ညီဘၣ်. ယမ့ၢ် block ဘၣ်ညီဒီး ပှၤ NC တဖုယ block လၢလံသၢ. အဃိန့ၣ် ပမ့ၢ်ဘၣ်က့ၤကွၢ်ဒၣ်န့ၣ် ပှၤအဲၣ်ဒိးမၤလီၤပှီၢ်ဝဲဒၣ် သုးခိၣ်ကျၢၢ်နဒါ အဝဲဒၣ်အတၢ်ကရၢကရိအဃိန့ၣ် ပှၤကွဲန့ၢ်ဝဲဒၣ်လီၤ. ပထံၣ်ဘၣ်လၢသုးခိၣ်ဟဲရံၤ အဝဲဒၣ်အလံာ်နာ်က့ တၢ်ကွဲန့ၢ်အီၤနာ်က့ ပှၤခံၣ်အီၤလၢကါယဲၢ်ခိၣ် ပှၤခံၣ်အီၤလီၤလးလၢသုးရ့ၣ်ခိၣ် ပှၤခံၣ်အီၤလီၤမတၤဒု မ့ၢ်သ့မ့ၢ်ဘၣ်န့ၣ် အဝဲသ့ၣ်က့ၤမၤစၢၤကဒါဖဲလၢ KNLA ဖိလၢလိၣ်ဘၣ်တၢ်ဆီၣ်ထွဲမၤစၢၤလၢမုၢ်မဆါတနံၤဘၣ်လၢကါယဲၢ်ခိၣ်န့ၣ်မး. အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး မုၢ်မဆါတနံၤညါ ပမ့ၢ်က့ၤကွၢ်ကဒါက့ၤ ပှၤကညီလၢဆၢထၢၣ်လၢတၢ်မ့ၢ်တၢ်တီန့ၣ် အိၣ်တ့ၢ်က့ၤကီၢ်သူလ့ၤသုးမုၢ်ဒိၣ်တဖုလီၤ. မံၤတဟးဂီၤဘၣ် နာမည်ပျက်မရှိဘူးနီၤ. လၢဟီၣ်ခိၣ်ဒီတဖျၢၣ် လၢကီၢ်သူလ့ၤဒီတဘ့ၣ် လၢယိၤကီၢ်ဒီတဘ့ၣ် ပဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ် မံၤတဟးဂီၤနီတစဲးဘၣ်. မုၢ် တၢ်အုးအခံပူၤကိးကွံ ကကိးကွံအသၢ အဝဲဒၣ် အချီဆူၣ်ဝဲ ပှၤညီကဲန့ၣ် အချီဆူၣ်ဝဲ. ပှၤကညီအချီၣ်ဆူၣ်ဝဲ ပှၤကညီလၢအချီၣ်တဘၣ်အဝဲဒၣ် အလီၢ်အကျဲဘၣ်ဒုးန့ၣ်ဒံးဧါ. အဃိန့ၣ် မ့ၢ်ဘၣ်က့ၤကွၢ်ကဒါ နမုၢ်မဆါတနံၤညါန့ၣ် KTLA န့ၣ် ဘၣ်တၢ်မၤဟးဂီၤ ဘၣ်တၢ်တဲဟးဂီၤ ဘၣ်တၢ်တဲကရီတပီၢ်လၢ ခဲလၢာ်ခဲဆ့, ဘၣ်ဆၣ်သနာ်က့န့ၣ် ပှၤ proof ဝဲဒၣ်လၢ အဟးဂီၤတခါမးန့ၣ် ပှၤ proof ဝဲတဘၣ်ဘၣ်. အဘၣ်လဲၣ်. နကွၢ်ဘိးစးလိတၢ်ဂ့ၢ် တစဲးပှၤတဲလီၤန့ၣ်ခံစဲး, ခံစဲးပှၤတဲလီၤန့ၣ်အတပျၢ်ဒံးဧါ. အဃိန့ၣ် ခဲခဲအံၤန့ၣ်မၤသးလီၤ. မြဝတီတၢ်ဂ့ၢ်, မြဝတီတၢ်ဂ့ၢ်န့ၣ် ပဆိကမိၣ်ဘူးဧါ, ဆိကမိၣ်တဘူးဘၣ်. KTLA န့ၣ် တဲလၢ social media ဂ့ၤ, ပှၤ KNU ဖိနာ်က့တဲလၢ social media ဒီဒူၣ်, ဘၣ်ဆၣ်သနာ်က့ ခီဖျိလၢ KNU န့ၣ် ဟးဂီၤလံအဃိသတးန့ၣ် ပှၤတကနၣ်လၢၤဘၣ်ခီ. န KNU နသုပာ်လီၤ KNU ပှၤတဲတၢ်ပၢလၢကီၢ်ချၢသ့ၣ်တဖၣ်အံၤ တမ့ၢ်ပှၤကလဲၤကနၣ်တၢ်ဘၣ်လီၤ, တဲတၢ်တဘၣ်ဘၣ်. လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်နာ်က့ မတၤဂၤလဲၤကနၣ်တၢ်လီၤ, တဲတၢ်တဘၣ်ဘၣ်, တဲတၢ်တဘၣ်လၢတၢ်အိၣ်သးဘၣ်. ဝဲဒၣ်ပှၤန့ၣ် ပ fan န့ၣ် တမ့ၢ်အိၣ်လၢကီၢ်ချၢလဲၤလဲၤဘၣ်, ပ fan န့ၣ် အိၣ်လၢထံလီၢ်ကီၢ်ပူၤလဲၤလဲၤလီၤ. ပှၤကညီလၢထံလီၢ်ကီၢ်ပူၤလဲၤလဲၤသ့ၣ်တဖၣ်န့ၣ်နာ်က့န့ၣ် အသ့ၣ်ညါတၢ်မ့ၢ်တၢ်တီလၢ စကဲမူန့ၣ် တဲတၢ်မ့ၢ်တၢ်တီအဃိသတးန့ၣ် နသု KNU ခိၣ်နၢ်ခဲခဲန့ၣ် အဝဲကဲထီၣ်ဝဲဒၣ်, အဝဲ ပကမ့ၢ်ဘၣ်တဲနသု KNU ခိၣ်နၢ်န့ၣ် အဝဲကဲထီၣ်ခဲခဲန့ၣ် ပကတဲလၢ အဝဲ ဖလိာ်ဖလိာ်, တၢ်လၢ KNU ခိၣ်နၢ် ကဲသိးဒီး Roger Khin သ့ၣ်, မူထူစ့ဖိသ့ၣ်, ဖီဒိၣ်သ့ၣ်, တၢ်ဒိၣ်မူသ့ၣ်နီၤ, အဝဲထူထူလ့သ့ၣ်, လၢ်ထိသ့ၣ်, အဝဲကွဲၤထူဝ့သ့ၣ်ဒူဒူန့ၣ်နီၤ, ပှၤတဒူၣ်န့ၣ်န့ၣ် အကဲဝဲဒၣ် ဖလိာ်, ပကိးလၢဖလိာ်သ့လံ, အီၣ်လဲလိာ်, အီၣ်လဲလိာ်တကးဘၣ်, အီၣ်ဒီနံၤအီၣ်ဒီနၤတကးဘၣ်, မ့ၢ်အီၣ်တၢ်န့ၣ် ဘၣ်အီၣ်တၢ်လၢမုၢ်နၤခီ, အဘၣ်လီၤ သးကိလၢပှၤထံၣ်, ဒ်သိးဒီး KNU ခိၣ်နၢ်ဒူၣ်အံၤန့ၣ် ဘၣ်မၤဟုၣ်ဘၣ်မၤလံၣ်အီၣ်တၢ်, သးကိလၢကမျၢၢ်ထံဖိကီၢ်ဖိကသ့ၣ်ညါ, ပှၤမ့ၢ်ဆၢထၢၣ်တဲတၢ်မ့ၢ်တၢ်တီဒ်န့ၣ် အဝဲသ့ၣ်ထီဒါဝဲ, တၢ်န့ၣ်ပှၤကိးဒၣ်ဖလိာ်, န KNU ခိၣ်နၢ်လၢယကိးထီၣ်အမံၤသ့ၣ်တဖၣ်န့ၣ် ကဲဖလိာ်, ဖလိာ်လၢသံလံ နီၢ်ကစၢ်အသိတသ့လၢၤဘၣ်နာ်က့န့ၣ် ဟးအီၣ်ကၠူအီၣ်တၢ်ဒ်ဒ်, ဖလိာ်ဘၣ်ကိးဝဲဒၣ်, နဝၤ, ဝဲဒၣ်ပ KTLA န့ၣ် ဖဲသုကတဲ, ပတဲဒၣ်လၢ social media ခိၣ်ဧါ, ပတခဲဘၣ်, ပတဲဒၣ်လၢ social media ခိၣ်န့ၣ် တမ့ၢ်ပတၢ်ဘျုးပတၢ်ဖှိၣ်အဂီၢ်ဘၣ်, ပပှၤကလုာ်ဒီတကလုာ်တၢ်ဘျုးတၢ်ဖှိၣ်အဂီၢ်, ပသုးမုၢ်သံၣ်ဘိလၢထံလီၢ်ကီၢ်ပူၤလၢအဝဲဒၣ်အခးတၢ်သ့ၣ်တဖၣ်န့ၣ် အဝဲ အတၢ်ဘျုးတၢ်ဖှိၣ်အဂီၢ် KIC ကို ကြည့်မယ်ဆိုရင်လေ ဘာသတင်းမှ မမှာဘူး အကိုကြီးရေ, နော်, အမှားသက်သက်, ခေါ်တာတော့ KIC Karen Information Center for nothing, နော်, အမှားသက်သက်, ဘာပြောလဲမသိဘူး, ဘာပဲပြောပြော အမှားသက်သက်, ဘာအမှန်တရားမှ ပြောမရဲတဲ့လူ, အမှန်တရားပြောမရဲတဲ့, နော်, သတင်းတချို့ကလေ မပြောရင်ကောင်းတယ်, သူများဝေဖန်တာလေ နားခါးတယ်သိလား, ဝေဖန်လည်းမဝေဖန်ချင်တော့ဘူး, ဒီကရင်လူမျိုးတွေနော်, ဒီစောက်ကရင်ခေါင်းဆောင် KNU နော်, နင်တို့ KNU တကောင်းမယ်ဆိုရင်လေ အခုချိန်ထိ ငါတို့တိုင်းပြည် ငါတို့ကရင်ပြည်နယ် ငါတို့ထိန်းချုပ်တာကြာပြီ, ဘာဖြစ်လို့လဲ, ပြည်သူများများပြားပြား နင်တို့နောက်မှာရှိတယ်, ဒါပေမဲ့ နင်တို့က မပြတ်သားလို့သိလား, ဟါ, ဟဲမး အ့န့ၣ်ဒီးယၤ, အဃိသတးန့ၣ် ခဲခဲအံၤန့ၣ် ပှၤကညီလၢအဆၢထၢၣ်လၢတၢ်မ့ၢ်တၢ်တီန့ၣ် အိၣ်တ့ၢ်က့ၤဝဲဒၣ် KTLA သုးမုၢ်ဒိၣ်တဖုလီၤ. ဒီးယအဲၣ်ဒိးကွဲမုာ်က့ၤဝဲဒၣ် ပှၤ KNLA သုးဖိမ့ၢ်ဂ့ၤ, ပှၤသုးဖိလၢလီၢ်ကီၢ်ကဲၤထံသဘျ့ကီၢ်သဘျ့မ့ၢ်ဂ့ၤ, ကဘၣ်ဟးက့ၤမၤသကိးလၢ KTLA လီၤ. မုၢ်မဆါတနံၤညါအံၤနီၤ မုၢ်မဆါတနံၤညါအံၤန့ၣ် ယကတဲသု, နသုမၢဝဲ မင်းအောင်လှိုင် စိုင်းထွန်းအမည်လၢ နင်တို့ပြည်နယ် နင်တို့ထိန်းချုပ်, ငါတို့ကရင်ပြည်နယ်မှာ ငါတို့ထိန်းချုပ်လို့မရဘူး, ဘာဖြစ်လို့လဲသိလား, ငါတို့ခေါင်းဆောင်တွေက မာဖီယာဖြစ်နေလို့, နော်, ပခိၣ်ပနၢ်န့ၣ် ကဲအီၤလၢ မာဖီယာခိၣ်နၢ်န့ၣ်, မင်းအောင်လှိုင် မင်းစိုင်းထွန်းအမည်လၢခဲခဲအံၤ နသုထံသုကီၢ်သုကစၢ်ထိန်းချုပ်, တခြားတိုင်းရင်းသား မင်းတဆိုင်နေတာပါန့ၣ်, နထိန်းချုပ်တနေပါ, နဟူဧါ, အဘၣ်လဲၣ်, မံၤဟူသၣ်ဖျါလၢဟီၣ်ခိၣ်ဒီတဖျၢၣ်လၢမၤ မာဖီယာတၢ်မၤ, ခိၣ်နၢ်လၢအိၣ်ကဲလဲၣ်တဒူၣ်န့ၣ် မတၤတဂၤကဟ့ၣ်လီၤဝဲဒၣ်အကီၢ်ဒီတဘ့ၣ်လၢအစုပူၤဒီး ပၢဆှၢက့ၤလဲၣ်, မတၤတဂၤမးထံၣ်လီၤ, ဘၣ်မုၢ်စၢဖှိၣ်ကရၢကဆၢန့ၢ်နၤမံၤဝဲဒၣ်ဘၣ်နဟူဧါ. အဃိန့ၣ် ခဲခဲန့ၣ် သုးမုၢ်ဒိၣ်လၢ အိၣ်လၢ KNA မ့ၢ်ဂ့ၤ KNLA မ့ၢ်ဂ့ၤ, ဟးက့ၤမၤသကိးက့ၤတၢ်လၢ KTLA, ခးသကိး, လဲၤသကိး, မုၢ်တနံၤလၢအမ့ၢ်ဟ့ၣ်ဒုးသုထံသဘျ့ကီၢ်သဘျ့န့ၣ် KTLA ဆၢထၢၣ်သ့မၤသ့ဘၣ်လဲၣ်, KTLA နီၣ်ဂံၢ်တၢအိၣ်ဒီးအပဒိၣ်, ကီၢ်တဘ့ၣ်လၢအပဒိၣ်မ့ၢ်တအိၣ်ဘၣ်န့ၣ် နသူထီၣ်တသ့ဘၣ်, number one, number one. ကီၢ်လၢလၢပဒိၣ်တအိၣ်ဘၣ်န့ၣ် နသူထီၣ်တသ့ဘၣ်. ဘၣ်မနုၤအဃိသးလၢ ရခိုင်သ့ၣ် ချင်းသ့ၣ် မၤထီၣ်အပဒိၣ်ပပှၢ်လဲၣ်. ခီဖျိလၢလၢအဝဲသ့ၣ်ဘၣ်သးမၤထီၣ်ဒီး independent တၢ်ပၢလီၤအသးအဃိန့ၣ်, ကွၢ်, န KNU လီၤကတၢ်, ဖလိာ်ကစၢ်တဒူၣ်န့ၣ်, ဖလိာ်ကစၢ်တဒူၣ်န့ၣ် နဘၣ်မၤအီၣ်တၢ်ယဲန့ၣ်လီၤ, အီၣ်တူၢ်အီၣ်ကျိၤတၢ်ယဲန့ၣ် ဖလိာ် ဖလိာ် ဖလိာ်, ဖလိာ်တဒူၣ်န့ၣ် 76 နံၣ်, နဖလိာ်တဒူၣ်န့ၣ် အပဒိၣ်အိၣ်ဧါ, ဟါ, အပဒိၣ်အိၣ်ဧါ, အဘၣ်လဲၣ်, အမၤထီၣ်အပဒိၣ်မးတဘူၣ်ဝဲ, အမၤထီၣ်အပဒိၣ်မးတဘူၣ်ဘၣ်, ပကဆဲးဂ့ၤထီၣ်သးကဲ, အပဒိၣ်မးအမၤထီၣ်မးတဘူၣ်ဝဲ, ဘၣ်လဲၣ်, သးကိၢ်လၢမ့ၢ်အီၤလဲၣ် မ့ၢ်သ့ၣ်ညါလၢအဝဲသ့ၣ်မၤထီၣ်အပဒိၣ်က့ၤ, ဒီးပှၤတဒူၣ်အံၤန့ၣ် ကပၢက့ၤအကစၢ်န့ၣ် မ့ၢ်အီၤလဲၣ်တဒိးအီၣ်လၢလဲလၢၤဘၣ်, မ့ၢ်အီၤလဲၣ်န့ၣ် ကစူးကွံာ်အဝဲသ့ၣ်, ကၠီသးစီၤတၢ်နံၣ်တဲဒီး, ငါတို့တိုင်းပြည်, ငါတို့ကရင်လူမျိုးတွေ, ငါတို့ဟာ federal unit ဘာတွေညာတွေ, သူ နေ့တိုင်းညတိုင်း ဒီပဲ သူပြောရမယ်လေ. ဘၣ်လဲၣ်, တၢ်လၢကၠီၤတီနံၤန့ၣ် အတၢ်ဆဲးသွဲးအိၣ်လၢ ပယီၤသုးမီၤစိရိၤ, အဃိန့ၣ် ကဲသိးဒီးရခိုင် AA အခိၣ် တဲလီၤတၢ်ပျဲၢ်သးသးန့ၣ် အဝဲသ့ၣ်တဲဝဲဘူးဧါ, KNU ခိၣ်နၢ် တဲတဘူၣ်ဘၣ်ဒံဧါ, တဲတဘူၣ်ဘၣ်. အဃိန့ၣ် မုၢ်မဆါတနံၤညါအံၤ ပှၤကညီလၢလၢ အဝဲဒၣ် ပကြၢးပိာ်အခံ ပကြၢးမၤသကိးတၢ်လီၤ. ပလီၢ်ကီၢ်ပထံသဘျ့ကီၢ်သဘျ့ အိၣ်တ့ၢ်က့ၤကီၢ်သူလ့ၤသုးမုၢ်ဒိၣ်တဖုလီၤ. လၢယိၤတၢ်ကစီၣ်အပူၤဟဲလီၤတနံၤညါအံၤ မၤသးလီၤ. ဟါ ရီကခ့ KNU အမံၤအိၣ်လၢ mafia အပူၤ ယိၤပဒိၣ်ဒၣ်လဲာ်တဲလၢလၢပမၤစၢၤအဝဲသ့ၣ်တသ့လၢၤဘၣ် ခီဖျိလၢ အဝဲသ့ၣ်တၢ်ကမၣ်န့ၣ်ဒိၣ်တလၢ ဝံၤန့ၣ် ခီဖျိလၢ KNU ပာ်လံအဃိသတးန့ၣ် ပာ်ဝဲဒၣ်ဒီး ပဒိၣ်တီနံရှိတယ်လေ ပဒိၣ်တီနံဧါဘၣ် ပဒိၣ်တီနံဧါ လံတီနံ ဘာမှ လူမျိုးအတွက် မလုပ်ပေးဘူး သိလား အဃိန့ၣ် ပယီၤတၢ်ဟၢ ယိၤတၢ်ကစီၣ်ပူၤမးတဲလီၤဒံး KNU, KNLA, DKBA မောင်ချစ်သူကတော့ မပြောနဲ့တော့ တၢ်ပှၤဖီၣ်စုကဝဲၤကိးဖုဒဲးန့ၣ် အမံၤဖျါထီၣ်လၢ mafia လံ ပပှၤကညီန့ၣ် သ့ၣ်ညါ အဃိန့ၣ် ပှၤကညီလၢဘၣ်သးဒုးတၢ်ဒူဒူကိးကိးန့ၣ် အကျဲအိၣ်တဘိ, ဒီးပှၤကညီလၢလီၢ်ကီၢ်က့ၤအထံသဘျ့ကီၢ်သဘျ့ အကျဲအိၣ်တဘိန့ၣ် လၢကဘၣ်ဟဲက့ၤမၤသကိးလၢ KTLA လၢတၢ်တယၢၤထီၣ်အမံၤလၢ mafia အကျါ နီတဘျီ နီတခီၣ် ကဲဒၣ်သုးမုၢ်ဒိၣ်တဖုလၢ အကစဲကဆှီအစီအဆှံ နဟါ အဃိန့ၣ် အဃိန့ၣ် လီၢ်ကီၢ်ထံသဘျ့ကီၢ်သဘျ့န့ၣ် ဟးက့ၤမၤသကိးတၢ်လၢ ပဝဲကီၢ်သူလ့ၤသုးမုၢ်ဒိၣ် နာမည်ပျက်မရှိတဲ့ တပ်မတော် ခဲခဲအံၤမၤသးလဲၣ်, ခီဖျိလၢအဝဲသ့ၣ်တပျၢ်သးမူး, ခီဖျိလၢ federal မး federal, federal မး federal, ဝံၤန့ၣ် KNU ခိၣ်နၢ်တနီၤနီၤန့ၣ် အီၣ်ဝဲဒၣ် NUG အစ့, အီၣ်ဝဲဒၣ် NUG ပဒိၣ်အစ့, အဃိန့ၣ် ကမၤ NUG ပျဲၢ်ပျဲၢ်သးသးအီၤဒီးမၤတဘူၣ်ဘၣ်. ခဲခဲအံၤ NUG ဒၣ်လဲာ်န့ၣ် ဘၣ်သးထိန်းချုပ်ဝဲဒၣ် ကရင်ပြည်နယ်, NUG က ငါတို့ကရင်ပြည်နယ် ထိန်းချုပ်ပြီဆိုရင် ငါတို့က အဲဒီဗမာအောက်မှာပဲ ပြန်နေရမှာပဲ. ခီဖျိလၢမနုၤလဲၣ်, န KNU ခိၣ်နၢ်တဒူၣ်န့ၣ် ဖလိာ်တဒူၣ်န့ၣ် အီၣ်တူၢ်အီၣ်ကျိၤတၢ်တဘျဲဒံးဘၣ် ဖလိာ်တဒူၣ်န့ၣ် ဒါဘီလဲ ဘယ်ဘယ်မှာ ဒါဘီက မနေ့က သူများသူ့ကို လိုက်ရှာတယ်, ဒါဘီက မနေ့က သူများသူ့ကို လိုက်ရှာတယ်, မောင်ချစ်သူ သူ့ကို လိုက်ရှာတယ်နော်, ဒါဘီက ဘာဖြစ်လို့လဲ မသိဘူး, ကြားတာကတော့ လက်ခတ်တောင်ကို သူတို့ ပြန်လိုချင်တယ်, သူတို့ လက်ခတ်တောင်ကို ပြန်ယူမယ် ဒီလိုမျိုး. ဖြည်းဖြည်းပြောတာပေါ့ အကိုကြီးရေ, ဒါပေမဲ့ စိတ်တိုလာတယ်လေ ဒီလူတွေကနော်, ကိုယ့်တိုင်းပြည် ကိုယ့်လူမျိုးအတွက် မလုပ်ဘဲနဲ့ သိလား, သူများလူမျိုးအတွက်ဆိုရင် တအားစိုးရိမ်နေကြတယ်, ကိုယ့်လူမျိုးအတွက်ဆိုရင် စစ်ဘေးရှောင်လိုက် သေလိုက် သူတို့မကြည့်ကြဘူး, 76 နှစ်ရှိတဲ့ KNU, စသုံးမကျတဲ့ ကရင်ခေါင်းဆောင်တွေ KNU နော်, ကျမခေါ်တဲ့နာမည်တချို့ သိညာ, ခဲခဲန့ၣ် ခီဖျိလၢအီၣ်ဘၣ် NUG အစ့, ခီဖျိလၢအီၣ်ဘၣ် NUG အစ့အဃိသတးန့ၣ် နကွၢ်ပၠးစါ, အဝဲသ့ၣ်လဲၤဒုးမၠၣ်ဝတံၤ, ခီဖျိလၢ PDF ပာ်, ခီဖျိလၢ PDF ပာ်, အဃိန့ၣ် အဝဲသ့ၣ်ဘၣ်သးထိန်းချုပ်ဝဲလၢအကစၢ်ဒၣ်ဝဲ ထိန်းချုပ်ယဲသိးဒီးလၢပှၤကညီကဒဲကဒဲန့ၣ် မၤဝဲတန့ၢ်ဘၣ်, မၤဝဲတန့ၢ်ဘၣ်အဃိသတးန့ၣ် ခဲခဲန့ၣ် PDF န့ၣ် KNLA ပြဿနာဖြစ်တယ်, ခဲခဲန့ၣ် KNLA PDF န့ၣ် အဝဲသ့ၣ် ပြဿနာဟဲကဲထီၣ်သး, နသ့ၣ်ညါ တၢ်ကိၢ်ယသး, ယဘၣ်မၢ အဃိန့ၣ် သုက့ၤဆိကမိၣ်ကဒါ, သုက့ၤဆိကမိၣ်ကဒါ, ခဲခဲအံၤန့ၣ် နသု KNU နာ်က့ အဟိးတန့ၢ်လၢၤဘၣ်, လၢအဝဲဒၣ် NUG တၢ်ဆီၣ်သနံးန့ၣ် သုကွၢ်စါ, နသုတဲလိာ်သးလၢကရၢမိၢ်ပှၢ်, မိခင်, မိခင်ဆီမှာ ပြန်လာရမယ်, ဘာမိခင်လဲ, စားသုံးမကျတဲ့မိခင်. အဃိန့ၣ် ပှၤကညီသုးမုၢ်သံၣ်ဘိ, သုက့ၤတၢ်တုၤလၢသုးက့နွံ, သုမ့ၢ်လီၢ်ကီၢ်သုထံသုဘျ့ကီၢ်သဘျ့, သုမ့ၢ်ပိာ်ဒံး KNLA ဘိ Johnny အခံ, သုမ့ၢ်ပိာ်ဒံးန့ၣ်သု KNU လၢ တၢ်ပျုၢ်လၢ federal unit တဒူၣ်န့ၣ်, သုကပၢဘၣ်သုထံသုကီၢ်န့ၣ် ဆိကမိၣ်တဂ့ၤ. နဝၤ သုတပၢဘၣ်သုထံသုကီၢ်နီတဘျီဘျီဘၣ်. ပှၤကဆီၣ်တံၢ်မၤနၢၤသုလၢသုခိၣ်သုနၢ်တၢ်ဖံးတၢ်မၤလၢတဘၣ်ဘျိးဘၣ်ဒါလၢတၢ်သိၣ်တၢ်သီသ့ၣ်တဖၣ်န့ၣ်ဘၣ်န့ၣ် တရားမဝင်တဲ့အလုပ်ကို သူများပြောမယ် ဒီလူတွေက နိုင်ငံကို နိုင်ငံလား ပြည်နယ်လား ထိန်းချုပ်မရတဲ့လူတွေဆိုရင်လေ နင်တို့က အဲ့ဒီဗမာအောက်မှာပဲ ပြန်နေရမှာ သုတချုးလၢမုၢ်လီၤနုာ်န့ၢ်သုဒံးဘၣ်. ခဲခဲန့ၣ် ခီဖျိလၢ social media အခံအဃိသတးန့ၣ် ဆိကမိၣ်မ့ၢ်ထံ ယကဘၣ်က့ၤမၤသကိးတၢ်လၢ ပှၤဖီၣ်စုကဝဲၤဖဲလဲၣ်တဒူၣ်လဲၣ်န့ၣ် ဆိကမိၣ်မ့ၢ်ထံ သုတၢ်ဆိကမိၣ်မ့ၢ်လီၤတိၢ်န့ၣ် ဝဲန့ၣ်န့ၣ် နောက်ကျသွားပြီ နသုက့ၤကွၢ်စါ တၢ်မၤဟးငါ အဝဲသ့ၣ်လဲၤထီၣ်တၢ်ဒုးမ့ၢ်ဧါ, လဲၤထီၣ်တၢ်ဒုးန့ၣ် အဝဲသ့ၣ်လဲၤ သားစင်ဦး အမြဲပြော မိခင်ဆီမှာ ပြန်လာဖို့ မိခင်ဆီမှာ ပြန်မယ်ဆိုရင်လေ ခေါင်းကို မပန်အောင် နင်ပြန်သွား သိလား ခေါင်းပန်မယ်ဆိုရင် ခေါင်းအောင်မှ သူများဖြတ်ဦးမှာ ဘာမိခင်လဲ ဒီမိခင်တွေက လူသတ်သမားတွေ သက်သက် နသုက့ၤကွၢ်စါ တၢ်မၤဟးငါ သုးက့ယဲၢ်မၤနၢၤတၢ်ဒုး ယဘၣ်သးပျးသုမးယၤန့ၣ်, ယၤယမ့ၢ်တဲယဘၣ်ပျးလၢသ့သ့မး. KNLA ပာ်, PDF ပာ်, မ့ၢ်ဧါ. လၢပှၤလဲၤလၢဟဖိးမဲာ်ညါ, သုဟသုကလၢၤမဲာ်ညါန့ၣ် ပှၤပျးထီၣ်မတၤတဂၤ, အဝဲဒၣ်အနီၣ်တယၢ်လဲၣ်, PDF အနီၣ်တယၢ်လီၤ, ကယံၤနီၣ်တယၢ်တပာ်ဘၣ်. အန့ၣ်န့ၣ် သုခိၣ်သုနၢ်န့ၣ် မံၤဒီးဟးဂီၤလံ. ဝံၤန့ၣ်သုလဲၤဒုးအီၣ်လၢပှၤကျါနာ်က့ သုနီၣ်တယၢ်န့ၣ် ပှၤတပာ်ဖျါထီၣ်ဘၣ်. အခီပညီန့ၣ် ပယီၤန့ၣ် ဘၣ်သးထဲဆိသုလၢခဲခဲအံၤလံ. မ့ၢ်အီၤလဲၤမးတလီၤပှီၢ်ဒံးဘၣ်နီၤ. အဃိန့ၣ်ထီဘိန့ၣ်ယတဲ NLD လၢ NUG န့ၣ် အဖံးတပီၢ်ထဲ အောင်ဆန်းစုကြည်နဲ့ အလုပ်လုပ်တာ အတူတူပဲ။ ဒါကြောင့်မလို့ ငါတို့ကရင်တွေကလေ ဦးနှောက်ရှိရမယ်၊ ဦးနှောက်သုံးရမယ်။ သုကွၢ်စါ, ယကဘၣ်သးပျးသု, အိၣ်ခိး, သုထံၣ်ဧါ, သုထံၣ်ဧါ, PDF, PDF, ဗမာ လံ, ဘယ်မှာလဲ ကရင်လံ, ကရင်လည်း ပါတယ်လေ, ဘယ်မှာလဲ ကရင်လံ, သုထံၣ်ဧါန့ၣ် ပှၤအဲၣ်ဒိးဆီၣ်သနံးသုလၢခဲခဲလံ ခီဖျိလၢသုခိၣ်သုနၢ်န့ၣ် မံၤတဂ့ၤသၣ်တဂ့ၤဘၣ်, ခီဖျိလၢသု KNU မိၢ်, သု KNU အတၢ်အိၣ်မူန့ၣ် ပှၤမ့ၢ်ဆီၣ်တံၢ်မၤနၢၤန့ၣ်န့ၣ် ပှၤတၢ်ဝၤလူၤ ပှၤအခွဲးအယာ်အိၣ်, အဃိန့ၣ် ပှၤမၤသုယဲအံၤ သုမ့ၢ်ဖီၣ်ထီၣ်စုကဝဲၤန့ၣ် စုကဝဲၤန့ၣ် သုကဘၣ်ဖီၣ်လၢသုမ့ၢ်တဲတၢ်မ့ၢ်တၢ်တီ National Unity Government of Myanmar ထံဧါ. အဃိန့ၣ် တချုးလၢပယီၤက့ၤအိၣ်ဆိးကဒါပှၤခံဘျီတဘျီဘၣ်န့ၣ် ခဲခဲအံၤ ပဘၣ်မၤပျၢ်သးပသး လဲၤဒုးသကိးတၢ်န့ၣ် မၤသကိးန့ၣ် ဘၣ်မနုၤဃိသးလဲၣ် ပတၢ်မုၢ်လၢ်လၢပကမၤထီၣ်ဝဲဒၣ် ပလိၣ်ဘၣ် democracy လၢကီၢ်ပယီၤတပူၤ မ့ၢ်ဧါ. ဘၣ်ဆၣ်သနာ်က့ ဟံးန့ၢ်လိာ်သးခွင့်ရေး တပာ်ဖျါထီၣ်လိာ်သးတၢ်ဖံးတၢ်မၤဘၣ်ဒုး သုတဘၣ်တူၢ်လိာ်နီတစဲးတဂ့ၤ. သုတဘၣ်တူၢ်လိာ်တဂ့ၤ. ခဲခဲအံၤသုမၤတၢ်အံၤန့ၣ် ကဲသိးသုဒိးန့ၢ်ပယီၤသ့ၣ်တဖၣ်န့ၣ်လီၤ. ခဲခဲအံၤန့ၣ် ပဒိးန့ၢ်က့ၤပထံပကီၢ်, တမ့ၢ်ပလဲၤဒိးန့ၢ်ပယီၤကီၢ်ဘၣ်. ပယီၤလီကီၢ်ထံအကီၢ် မၤအသးဘိးနဂါန့ၣ် ကရင်ပြည်နယ် ကရင်ထူထောင်မယ်နော်၊ ဗမာပြည်နယ် ဗမာထူထောင်မယ်။ အခုက မဟုတ်ဘူး။ ဗမာတွေက ငါတို့တိုင်းရင်းသားတွေ အကုန်လုံး ပြည်နယ်ကို သူတို့ဟာ ထိန်းချုပ်ချင်တယ်၊ စိုးမိုးချင်တယ်။ အဃိန့ၣ် ပဝဲပှၤကညီန့ၣ် ပက့ၤဆိကမိၣ်ဆိတၢ်လၢခဲခဲအံၤ, သုထံၣ်ဧါ, သုခိၣ်သုနၢ်မးန့ၣ် လဲၤဒုးတၢ်လၢပှၤကညီ, ကပာ်ဖျါထီၣ်နီၢ်တယၢ်န့ၣ် ပာ်ဖျါထီၣ်တဘူၣ်ဘၣ်. ပှၤလဲၤပာ်ဖျါထီၣ်ကနဲၣ်လၢပှၤကစၢ်နီၢ်တယၢ်န့ၣ် သုတ အဝဲဒၣ် အဝဲသ့ၣ်တတဲတၢ်နီတမံၤမး က့ၤဆိကမိၣ်စၢ် ဒ်သိးသးမကၢ်ဒၣ် NUG, အခု NUG လည်း နာမည်ပျက်နေတယ်နော်။ ခဲခဲနာ်က့ NUG သ့ၣ်ဂ့ၤန့ၣ် အမံၤဟးဂီၤသၣ်ဟးဂီၤက့ၤလီၤ. အဃိန့ၣ် ခဲခဲန့ၣ် ပယီၤသ့ၣ်တဖၣ်န့ၣ် PDF သ့ၣ်တဖၣ်န့ၣ် ကဃုထီၣ်ဝဲဒၣ် NUG လၢအသီတဖု NUG လၢအသီတဖု, ဒ်သိးဒီးလၢကပၢဘၣ်က့ၤ လၢအမံၤဟးဂီၤတဖုန့ၣ် အဝဲသ့ၣ်ကဒိးမၤလီၤမၢ်က့ၤဝဲဒၣ် ဝံၤန့ၣ်ကမၤထီၣ်လၢအသီတဖု, အသီတဖုန့ၣ် န KNU 76 နံၣ်တမၤထီၣ်ပဒိၣ်ဘၣ်. နေ့တိုင်းညတိုင်း မင်းအောင်လှိုင် ကျဆုံးမယ်၊ မင်းအောင်လှိုင် ကျဆုံးမယ်။ အေး မင်းအောင်လှိုင် အခုချက်ချင်း ကျဆုံးမယ်ဆိုရင် ငါတို့ ကရင်ပြည်နယ် ဘယ်လို ထူထောင်မလဲ။ ဘာအစိုးရမရှိ ဘာမရှိမှ တသ့ၣ်ညါတၢ်ဘၣ်. သ့ၣ်ညါလီၤသးလၢယကဲကရၢ ကညီဒီကလုာ်စၢဖှိၣ်ကရၢ ယကီၢ်ရ့ၣ်အိၣ်နွံဘ့ၣ်, ယကီၢ်ဆၣ်အိၣ်နွံဘ့ၣ်, အဝဲဒၣ်ဘျီဒီး ယသုးက့အိၣ်နွံဘ့ၣ်, ယတၢ်လီၢ်တၢ်ကျဲအိၣ်ဘျီဒီး ပာ်တီတီသး, ပယီၤဟဲပၢလၢာ်လၢထၢၣ်လံ. နဆိကမိၣ်ပျဲစါ တဲဒၣ် အိ ပှၤကညီလၢထံကျၢကီၢ်ချၢသ့ၣ်တဖၣ်န့ၣ် တကျၢထံရူၢ်ကီၢ်သး, တကျၢဘၣ်. သုဝဲသုကျၢန့ၣ်မး, သုလံၣ်အီၣ်သုကမျၢၢ်, သုလံၣ်အီၣ်သုပှၤကလုာ်, သုအဲၣ်ဘၢသုပှၤကလုာ်ဖျိးသ့ၣ်. အအံၤမ့ၢ်ဝံၤဒံးတၢ်ဂ့ၢ်န့ၣ် ခဲခဲအံၤန့ၣ် ခီဖျိလၢမီၤဆံၣ်သူးသ့ၣ်တဖၣ် Johnny သ့ၣ်တဖၣ်အတၢ်ဖံးတၢ်မၤန့ၣ် ကဖျါထီၣ်ဘၣ်ဖုး, PDF မ့ၢ်ပာ်န့ၣ် ကဖျါဘၣ်ဖုးအဃိန့ၣ် ခဲခဲန့ၣ် အဝဲသ့ၣ်တဲဒၣ်လၢကက့ၤထီၣ်ဝဲဒၣ်ဝဲတဝီဒံး, ဘၣ်ဆၣ်သနာ်က့မ့ၢ်ထီၣ်တဝီဒီးန့ၣ် တမၤပၣ်ဃုာ်လၢ PDF ဘၣ်. ဘာဖြစ်လို့လဲ သိလား။ သူတို့လုပ်တာတွေကို ပေါ်မှာစိုးလို့ အဝဲသ့ၣ်တၢ်ဖံးတၢ်မၤ တၢ်ရဲၣ်တၢ်ကျဲၤလၢတၢ်ခူသူၣ်သ့ၣ်တဖၣ်န့ၣ် သးကိၢ်လၢကဖျါထီၣ်အဃိန့ၣ် PDF မ့ၢ်ပာ်န့ၣ် အပကတဲလဲၣ် PDF ကသ့ၣ်ညါထွဲအခံ အဃိန့ၣ် ခဲခဲန့ၣ် လၢအဝဲသ့ၣ်ကျါန့ၣ် တအဲၣ်ဒိးလၢ PDF ဒုးတၢ်လၢအဝဲသ့ၣ်လၢၤဘၣ်. က့ၤဆိကမိၣ်စၢ်, ယဲ PDF ဒုးတၢ်ဒီးပှၤကညီန့ၣ် ယတတဲတၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ပပှၤကညီန့ၣ် ပကဘၣ်ပလီၢ်ပသးလၢ ပတဘၣ်မၢပယီၤဒိၣ်စိလၢပဖီခိၣ်ဘၣ်. ဒုးသကိးတၢ်န့ၣ် ဒိၣ်စိလၢယဖီခိၣ်တဂ့ၤ. နဟဲလၢထံ ယပြည်နယ် နဟဲမၤမတၤဒ်လဲၣ်, နလီၢ်ကီၢ်နထံသဘျ့ကီၢ်သဘျ့အဃိန့ၣ် နဟဲ နထီဒါကဒါနပဒိၣ်, ယဲစ့ၢ်ကီးယထီဒါနပဒိၣ်. ပဒိးသကိးတၢ်န့ၣ် နၤနီၢ်တယၢ် ယၤနီၢ်တယၢ် နၤတၢ်ခွဲးတၢ်ယာ် ယတၢ်ခွဲးတၢ်ယာ်. အဃိန့ၣ် ပဝဲပှၤကညီဖိလၢဖီၣ်စုကဝဲၤသ့ၣ်တဖၣ်န့ၣ် သုတဘၣ်မၢပယီၤဒိၣ်စိလၢသုဖီခိၣ်ခဲခဲအံၤတဂ့ၤ. ပယီၤမ့ၢ်ဒိၣ်စိလၢသုဖီခိၣ်ခဲန့ၣ် ကဲသိးဒီးလၢညါခါ အဝဲဒၣ် အီၣ်စါသ့ၣ်အစိၤန့ၣ် အီၣ်စါဝဲတမ့ၢ်ဒုးတၢ်ဘၣ်, ဝဲဒုးတၢ်လၢပှၤကညီ, အီၣ်စါဟးပဲပီခံလၢ England အိၣ်တထံၣ် လၢ Japan အိၣ်တထံၣ်ဘျီ, လၢခံမတၤဟ့ၣ်ဝဲထံကီၢ်လၢမတၤအိၣ်လီၤ, ပှၤဟ့ၣ်လၢအီၣ်စါလီၤက့ဧါ, ပပှၤကညီန့ၣ်ဘၣ်လီၤ အိၣ်တ့ၢ်, အဃိန့ၣ်မၤသးယဲနီတဘျီဘျီလဲၣ်တဂ့ၤ. ပှၤကီၢ်ရ့ၣ်နွံဘ့ၣ် ကီၢ်ဆၣ်နွံဘ့ၣ်လၢတကျီတကျံတကျၢတကျါ ဖျိးကစၢ်တဒူၣ်န့ၣ် မၤနးမၤဖှီၣ်ထံဖိကီၢ်ဖိကမျၢၢ်, အ အံၤ အကမျၢၢ်ဘၣ်ကီဘၣ်ခဲပှၤကီၢ်ချၢ, အသုးမုၢ်သံၣ်ဘိဘၣ်ဒိဘၣ်ထံးပှၤကီၢ်ချၢ, အဝဲဒၣ် အသုးမုၢ်သံၣ်ဘိလိၣ်ဘၣ်တၢ်အီၣ်ပှ့ၤပှၤကီၢ်ချၢ, နသုဟးထၢတၢ်ခိတၢ်သွဲတဒူၣ်န့ၣ်မး သုလဲၤပာ်ဝဲလီၤဖျိ နလဲၤကွၢ်စၢ်ပှၤကညီကီၢ်, ပှၤကညီသုးရ့ၣ်တဘ့ၣ်တဘ့ၣ်သုးမုၢ်သံၣ်ဘိန့ၣ်, အီၣ်ညါန့ၣ်, မ့ၢ်ဝဲဝါလၢမ့ၢ်တိၢ်လၢလၢအဝဲသ့ၣ်မၤန့ၢ်ဒၣ်တပူ, ခံပီၢ် 50 အသၢပီၢ်, ဖးလ့ၤခိၣ် Facebook ဆါဝဲဒၣ်ဒူဒူန့ၣ်, လၢလီၤကတၢ်တဂၤန့ၣ် နာ်က့ဟးလံၣ်အီၣ်ဘၣ်ကျိၣ်ဘၣ်စ့တဘျဲနီတဘျီဘျီလၢၤဘၣ်. တၢ်တဲတခါလၢယတဘၣ်သးတဲဘၣ်န့ၣ် ယကဘၣ်တဲတဟါညါအံၤ, တၢ်တဲန့ၣ်မ့ၢ်စူၤဂၤန့ၣ်, စီၤတီနံဒ်စီၤတီနံန့ၣ် အခၣ်ဝ့ၤဝ့ၤဝ့ၤန့ၣ်တဲနၤ, အ federal unit, federal unit ယကလဲၤဆဲးန့ၢ်အီၤ ယီၤလၢအဒံၣ်ချံကဆိးန့ၣ် federal unit ဖဲန့ၣ် မံၤအီၤဟးဂီၤသၣ်ဟးဂီၤလဲၤလံ, ပာ်ဒိၣ်သးလဲလိာ်, ယတဲနၤ, ပှၤမ့ၢ်ဟ့ၣ်မ့ၢ်အီၤလၢမ့ၢ်ကၢ်စိနာ်က့ မတၤတဂၤလၢကပၢဘၣ်ဝဲဒၣ်ကီၢ်သူလ့ၤလဲၣ်န့ၣ်ယါ, တမ့ၢ် KNU ဘၣ်. KNU KNLA န့ၣ် mafia, KNU KNLA mafia ဟဲလီၤညါလၢတၢ်ကစီၣ်ပူၤလၢ international ယဲလၢအဝဲဒၣ်ယိၤကီၢ်ပူၤယဲလၢပယီၤသဒ့ယဲ အဝဲသ့ၣ်အီၤလဲၤအါကိးလၢ KIC တၢ်ကစီၣ်တဖျၢၣ်န့ၣ် တဲလီၤတၢ်ကစီၣ်မး မၤဟိးပျံၤမးတမုာ်. လၢညါခါ ပှၤလဲၤထီၣ်တၢ်အိၣ်ဖှိၣ်လၢလီၢ်ခၢၣ်သး, လၢ KNU လီၢ်ခၢၣ်သး, ပှၤတဲထီၣ်တဂၤတဂၤတဂၤ မ့မ့ၢ်လၢပှၤကညီလၢလဲၤခးတၢ်ဒ်န့ၣ်ဟီဒ်န့ၣ် တဲလၢဝဲဒၣ်ပကမၤ self determination, ပကမၤ independent, ပကပၢလီၤပကစၢ်သး, ပကသးခဲလၢာ်န့ၣ် ပကသူပကစၢ်သး, မတၤတဂၤတဲဆိလဲၣ်, ကၠီၤဖီဒိၣ်, ဖီဒိၣ်ဖီဒိၣ်, Roger K, တဲဒၣ်ဝဲပကလဲၤလၢ federal unit လီၤ. ကွဲၤထူဝ့ ပကလဲၤလၢပကီၢ်ပယီၤ federal unit, ဘၣ်မနုၤအဃိလဲၣ် ပဝဲပပှၤကညီန့ၣ် အိၣ်သူၣ်လီၤသးမတၤဒု, ကၠီၤကွဲၤထူဝ့ အဃိန့ၣ် သုကက့ၤဆိကမိၣ်ကဒါဒံး, ပမ့ၢ်လဲၤလၢ federal unit ဒ်န့ၣ်မး ပတဲဒီးပဝဲဒၣ်ပပှၤကညီန့ၣ် ပကလဲၤလၢ federal unit လံ. Okay, ပယီၤသ့ၣ်တဖၣ်န့ၣ် ဟ့ၣ်ဝဲတၢ်ခွဲးတၢ်ယာ်ထဲသိးဒီးလၢအကစၢ်ထံဖိကီၢ်ဖိလံ. ပကဘၣ်ဒုးတၢ်အလီၢ်အိၣ်ဒံးဧါ. ပယီၤတကကီ ပယီၤဒုးထီၣ်ဝဲလိာ်သးဘၣ်လဲၣ်. ပကလဲၤလၢ federal unit မ့ၢ်ဧါ. မ့ၢ် PDF လၢ ပယီၤသုးမီၤစိရိၤခးလိာ်သးဝဲ ပကအိၣ်လၢပကစၢ်ကျီၢ်ကစၢ်ကျဲ ပတဖီၣ်စုကဝဲၤဘၣ် ပအိၣ်ခိးလၢပှၤခံဒူၣ်န့ၣ် ခးလိာ်သးမ့ၢ်ဝံၤ democracy မ့ၢ်န့ၣ်လီၤ ပက့ၤအိၣ်လၢပှၤဖးလၢ်လီၤဒီး ပဘၣ်ခးမၤမနုၤလီၤ. တမ့ၢ်ဧါ, ဝဲအံၤတမ့ၢ်ဘၣ် ကၠီၤတီနံမၤမၤအီၣ်က့ၤလၢ online ခိၣ်က့ၤ, KNU ခိၣ်နၢ်နမၤအီၣ်က့ၤလၢ online ခိၣ်က့ၤ, နကွၢ်ဖးပူၣ်ခဲခဲအီၤဘၣ်ကီဘၣ်ခဲ, ဒီဒူၣ် ပှၤဘၣ်ကီဘၣ်ခဲန့ၣ်မတၤတဂၤလီၤ. တီနံအမါတပၢ်ဘၣ်, တီနံအဖိတပၢ်ဘၣ်, တီနံအဆွေမျိုးတပၢ်ဘၣ်, ကွဲၤထူဝ့အဖိအမါတပၢ်ဘၣ်, ကွဲၤထူဝ့အဆွေမျိုးတပၢ်ဘၣ်. အဃိန့ၣ် အဝဲသ့ၣ်သးတဆးဘၣ်. အဆွေမျိုးမ့ၢ်ပၢ်န့ၣ် သးဆးလၢအတလံ တၢ်လၢကၠီၤတီနံန့ၣ် ပှၤကညီမၤလီၤဖး, ပှၤကညီတဂၤလၢအမၤလီၤဖးဝဲဒၣ် ကီၢ်သူလ့ၤလၢညါလံလံလီၤ တၢ်လၢကၠီၤတီနံန့ၣ် အအံၤမ့မ့ၢ်လၢ ဖုကၠီၤနံၤတဂၤန့ၣ် အလီၤနံၤဒိၣ်မးခဲခဲန့ၣ်, ကၠီၤဝဲဒၣ်လၢ Roger K ဖီဒိၣ် ရွှေမော် မ့ၢ်တဲ ဖုကၠီၤနံၤကနၣ်, မီၤဆံသူးမ့ၢ်တဲ ဖုကၠီၤနံၤကနၣ်, ဖုကၠီၤနံၤမးန့ၣ် အကဘၣ်ကနၣ်က့ၤမတၤတဂၤလဲၣ်မးတသ့ၣ်ညါဘၣ်ခဲခဲအံၤ. အမ့ၢ်ဝဲ, နလဲၤကွၢ်မး, နလဲၤကွၢ်စါအံၤတဲနၤ, အဝဲသ့ၣ်ဟနလဲၤနကွၢ်န့ၣ် အဝဲသ့ၣ်ကွဲးဒၣ်ညါန့ၣ်ယဲမး, နကွၢ်န့ၣ် အဝဲသ့ၣ်ဟးကွဲးဒၣ်ညါန့ၣ် DKBA, BGF, KNU included in the mafia. နသ့ၣ်ညါ, အဃိန့ၣ် ဘၣ်သးကွဲမုာ်က့ၤဝဲဒၣ် သုးမုၢ်ဒိၣ်ကိးဖုဒဲး သုလီၢ်ကီၢ် သုထံသဘျ့ကီၢ်သဘျ့, ကျဲတဘိလၢကမၤထူၣ်ဖျဲးနသု, ကျဲတဘိလၢလၢသုသူၣ်ထီၣ်သုထံသုကီၢ်ကန့ၢ်န့ၣ် အိၣ်ဒၣ်ကီၢ်သူလ့ၤအသုးမုၢ်ဒိၣ်တဖုလီၤ. မံၤဟးဂီၤတအိၣ်ဘၣ်, မူးယစ်ဆေးဝါးတအိၣ်ဘၣ်, ဃဲသဲယိာ်တအိၣ်ဘၣ်, တၢ်မၤလၢတမ့ၢ်တၢ်ဘၣ်ဘျီသဲစးန့ၣ်တအိၣ်ဘၣ်. ဘီမုၢ်စၢဖှိၣ်ကရၢ မ့ၢ်ဟ့ၣ်လီၤဝဲဒၣ် ထံကီၢ်ကီၢ်သဘျ့ ကီၢ်သူလ့ၤခဲခဲအံၤန့ၣ် ပပှၤကညီဖိ ကမျၢၢ်နီၣ်ဂံၢ်မ့ၢ်ပှဲၤန့ၣ် ကီၢ်သူလ့ၤသုးမုၢ်ဒိၣ်န့ၣ်ပၢလံ. ကီၢ်သူလ့ၤသုးမုၢ်ဒိၣ်န့ၣ်ပၢလံ. နဟါ, သုလီၢ်ကီၢ်သုထံသုကီၢ်ဧါ, ပိာ်ကီၢ်သူလ့ၤသုးမုၢ်ဒိၣ်ခံ, သုကပိာ် KNLA, သုကပိာ် BGF, သုကပိာ်, မ်ဆံၣ်သူကမၤဂ့ၤဒၣ်န့ၢ်သုဖဲလၢတလါအတီၢ်ပူၤ သုကဘၣ်ထံၣ်ဂ့ၤအီၤ အလီၢ်တအိၣ်ဘၣ်. မ်ဆံၣ်သူဟးဂီၤလံ. မ်ဆံၣ်သူန့ၣ် နမ့ၢ်တဲလၢပှၤသံန့ၣ် နအုၣ်တကဲလၢၤဘၣ်လံ. KNU ခိၣ်နၢ်လၢမၤသကိးလၢ mafia, ရွှေမော်, ကွဲၤထူဝ့, ကွဲၤထူဝ့အီၣ်လီၤပာ် KK ဖးအနံၣ် 30, ကဲခဲအနံၣ် 10 ဒံးလီၤ. ကွဲၤထူဝ့ကဘၣ်စၢၤမၤနံၣ် 20 ဒံး. အဃိန့ၣ် သုဖီၣ်စုကဝဲၤန့ၣ် အိးထီၣ်သုမဲာ်သၣ်ချံ, အိးထီၣ်သုနၢ်, အိးထီၣ်ကယဲၢ်မ့ၢ်တၢ်ကစီၣ်န့ၣ် ကွၢ်ဒီးအိးထီၣ်. ဝံၤန့ၣ် တလိၣ်လၢနာ်အီၣ်ပှၤညီကိးဂၤဒဲးဘၣ်. တၢ်ကစီၣ်တခါဒီးတခါန့ၣ် ပဲာ်ထံနီၤဖးက့ၤန့ၣ် တၢ်အဆၢကဖျါထီၣ်. ခဲခဲအံၤန့ၣ် ဝဲဒၣ်ပပှၤကညီန့ၣ် အလီၤဘၣ်ယိၣ်ဝဲဒၣ် ခံထံၣ်သၢထံၣ်ညါ, နီၣ်ဂံၢ် 1, ကရၢမိၢ်ပှၢ် တၢ်အိၣ်မူသကဲးပဝးတဂ့ၤဘၣ်, ဟးဂီၤလံ, မ့ၢ်ဟးဂီၤလံ, သူၣ်ထီၣ်ထံကီၢ်တသ့လၢၤဘၣ်, ဘီမုၢ်စၢဖှိၣ်ကရၢတူၢ်လိာ်အီၤတသ့လၢၤဘၣ်. နီၣ်ဂံၢ် 2, သုမ့ၢ်တအဲၣ်ဒိးလၢ PDF ဖိသ့ၣ်တဖၣ် NUG အစိုးရဒိၣ်စိလၢသုဖီခိၣ်ဘၣ်, သုပၢလီၤသုကစၢ်သးန့ၣ် သုကဘၣ်က့ၤမၤသကိး, က့ၤသကိးမၤသကိးတၢ် ဒုးသကိးတၢ်လၢ ဝဲဒၣ် ကီၢ်သူလ့ၤသုးမုၢ်ဒိၣ် သုကျဲတအိၣ်လၢၤဘၣ်. လၢသုကလဲၤသကိးလၢ KNLA န့ၣ် သုကျဲကတၢၢ်လံ, ဟးဂီၤလံ. ကယဲၢ်မ့ၢ်အတၢ်အပူၤအတ့ၢ်အိၣ်ဖဲလဲၣ်န့ၣ် အိးထီၣ်ခဲလၢာ်. ကီၢ်သူလ့ၤ မသံၣ်တၢ်လူၤစိးထီၣ်လဲၣ်. ARDS သုအတဲကြီတၢ်တဂ့ၤနီၤ. အဃိသတးန့ၣ် က့ၤဆိကမိၣ် သုကမၢ NU ခီဖျိလၢသု KNU ကရၢမိၢ်ပှၢ်န့ၣ် ကအိၣ်ဆိးသုတန့ၢ်ဘၣ် ပှၤတဟ့ၣ်သုဘၣ်န့ၣ် သုကဘၣ်လဲၤဖဲလဲၣ်. သုကဘၣ်လဲၤကဒါလၢကီၢ်သူလ့ၤသုးမုၢ်ဒိၣ်လၢမံတဟးဂီၤနီတစဲးဘၣ်တဒူၣ်န့ၣ်လီၤ. သုတဘၣ်သးက့ၤအိၣ်လၢ အီၣ်ဆၣ်စူၣ်ကၠံအတၢ်ပၢတၢ်ပြးဒ်သိးလၢ NLD လၢညါခါလဲၤကွံာ်လီၤတၢ်ဘိ လၢရခဲၣ်ကီၢ်, အီၣ်ဆၣ်စူၣ်ကၠံမၤသံယိၤဟ့ကဲ, နနီၣ်ဘၣ်ဒံးဧါ. သုဘၣ်သးက့ၤအိၣ်မူကဒါကသိးလၢအပူၤကွံာ်ပှၤမၤသံပပှၤကညီမုၣ်ဖီၣ်ဆူၣ် ပှၤကညီမုၣ်ကိးအနုၢ် ကိးအစုအခီၣ်, အဝဲဒွဲၣ်ဝီဒီး အဝဲဒၣ် လၢတသံဘၣ်မူကဒံးယဲယဲန့ၣ် မ့ၢ်တလီၢ်ကီၢ်ဘၣ်န့ၣ် ဟးက့ၤမၤသကိးတၢ်. ခဲခဲန့ၣ် ဘၣ်ကွၢ်ဆၢၣ်မဲာ်တၢ်စးခါဘၣ်. မ့ၢ်အီၤလဲၣ် ကရၢမိၢ်ပှၢ်တၢ်အိၣ်မူ PDF သၢခါ, ပပှၤကညီအံၤန့ၣ် ဘၣ်ကွၢ်ဆၢၣ်မဲာ်တၢ်သၢခါညါ. အဃိန့ၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ် ဒ်သိးဒီးကလဲၤသးဂ့ၤဂ့ၤဝါဝါအဂီၢ်န့ၣ် ပကဘၣ်ဆၢတဲာ်တၢ်လၢအဘၣ်တခါဒီးအကြၢးဝဲတခါ. သုနၢ်ပၢၢ်ဧါန့ၣ်, ယနထံၣ်လၢ PDF ဖိလဲၤခးတၢ်ဒီး တမၤထီၣ်ယကညီနီတယၢ်ဘၣ်. ဟါ, အန့ၣ်န့ၣ် Johnny သ့ၣ် ကွၢ်ဝဲဒၣ်ဟ အကွၢ်ဒၣ်တနီၤဘၣ်ဘၣ်ဒီး တၢ်လၢနီတယၢ်န့ၣ် အဝဲ represent ဝဲဒၣ် န country န people. ပှၤတပာ်ဖျါထီၣ်လၢယကညီနီတယၢ်ဘၣ်န့ၣ် ယလဲၤပာ်လၢပှၤကျါအံၤန့ၣ် ဘၣ်မနုၤအဃိသတး တဂၤမးတအါထီၣ်ကိာ်ပူၤဘၣ်န့ၣ် ကစးစးဝါဒံ အအံၤသုးခိၣ်ဒးဘီနာ်က့ မီၤဆံၣ်သူးကဟံးက့ၤဝဲဒၣ်အလဲၤခါတၢ် တက့ၢ်ဧါ, ဒးဘီဒုးမ့ၢ်ဟးဂီၤဒုးကဟးဂီၤခဲခဲအံၤလီၤ. မ့ၢ်တမၤဂ့ၤထီၣ်သးဒုးအကျဲကတၢၢ်သ့မး. ယလံၣ်သုဘၣ်. ခဲခဲအံၤဒးဘီန့ၣ်လၢအဂီၢ်န့ၣ် အဝဲဒၣ် ဖးဃံးညါ သုးမုၢ်ဒိၣ်လၢအိၣ်ဒံးလၢ Johnny တၢ်ပၢတၢ်ပြးဖီလာ်, သုးမုၢ်ဒိၣ်လၢကမၤသကိးလၢ မီၤဆံၣ်သူးဒံးန့ၣ် သုးမုၢ်ဒိၣ်တဒူၣ်တမ့ၢ်လၢကဒုးလၢပှၤကလုာ်အဂီၢ်ဘၣ်. တဒုးလၢပှၤကလုာ်အဂီၢ်ဘၣ်. အဃိန့ၣ် ပမ့ၢ်ဘၣ်သးဆီၣ်ထွဲမၤစၢၤညီန့ၣ် ပကဆီၣ်ထွဲပှၤကညီလၢ PDF နာ်က့သုလဲၤဆီၣ်ထွဲန့ၣ် အဝဲဒၣ်တၢ်တမ့ၢ်တၢ်ဂ့ၢ်ကီအိၣ်ဘၣ်နီၤ. သုဆီၣ်ထွဲန့ၣ် ဘၣ်မနုၤအဃိသတးလဲၣ်, မၤတၢ်ပြတ်ပြတ်သားသား ကမၤလီၤပှီၢ်မ့ၢ်အီၤလဲၣ်. တၢ်သးမ့ၢ်အီၤလဲၣ် မ့ၢ်လီၤပှီၢ်န့ၣ် ပခိၣ်ပနၢ်မ့ၢ်တဂၢၢ်တကျၢၤ ပခိၣ်ပနၢ်မ့ၢ်တကျီတကျါဘၣ် ကဲကဲသိးဒီး KNU ခိၣ်နၢ်မုၢ်မဆါတနံၤ ပှၤကပၢပှၤတၢ်တခါန့ၣ်န့ၣ် မၤသကိးတၢ်သ့ ကဘၣ်လဲၤတၢ်တူၢ်မး သုမၤသကိးတၢ် တဘၣ်မ့ၢ်အထီၣ်လၢသုဖီခိၣ်နီတစဲးတဂ့ၤ. ဝဲဖဲဝဲလၢထံချၢကီၢ်ချၢ မတဂၤမး ထီၣ်လၢဖီခိၣ်တန့ၢ်ဘၣ်. ပှၤတဲပှၤတဘၣ်ဘၣ်န့ၣ် ပက့ၤသဲးကဒါလီၤ. ဖဲအိၣ်လၢထံချၢကီၢ်ချၢနာ်က့ ဝဲပထံၣ်ဘၣ်ဝံၤလံ. ပှၤကညီန့ၣ်မ့ၢ်မးအဲၣ်ဘၣ်ဝဲဟံးန့ၢ်တၢ်အခွဲးအယ့လၢနဖီခိၣ်အဃိန့ၣ် ကၢ်သိးပှၤတဟံးနခွဲးနယ့လၢနဖီခိၣ်ဘၣ်န့ၣ် နကဘၣ်မၤသးစမးစမးလၢအခီၣ်ထံးလီၤ. အဃိန့ၣ် ပပှၤကညီန့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးအီၤဒ်န့ၣ် တဘၣ်အါနၢ်တၢ်ဘၣ်. မဟုတ်ဘူးဆိုရင် မဟုတ်ဘူး, ဟုတ်ကဲ့ဆိုရင် ဟုတ်ကဲ့. ဒါမှ နောက်လုပ်လုပ်မယ်ဆိုရင် သူများသိမှာ ငါတို့စစ်တပ်က ဘာလဲဆိုတာ. မဟုတ်လည်း ဟုတ်ကဲ့, ဟုတ်လည်း ဟုတ်ကဲ့, ဒီလိုမျိုးဆိုတော့ သူများ take advantage of it. သူများအခွင့်အရေးယူနေတယ်နော်. အဝဲကၠီဆၢန့ၢ်ယၤ ပှၤဆၢန့ၢ်နစ့တၢ်မၤဘူၣ်လၢဘၣ်ဃးဒီးဖၣ်ပူၣ်တၢ်ဆီၣ်ထွဲမၤစၢၤန့ၣ် ပှၤဆၢန့ၢ်လၢ dollar လၢယအိၣ်အံၤအိၣ်ခံပီၢ်မး, ယကဆှၢလီၤန့ၢ်နၤအဃိသတးန့ၣ် ဆှၢဃာ်န့ၢ်ယၤနဘၣ်အလံာ်အလဲၢ်ဒ်နီၤ. နကွၢ်စးလၢလဲၣ်ဟၢ တကျ့မဲာ်တဂၤ ဟဲဆှၢတၢ်ကလုၢ်ဒီဒူၣ် တကနၣ်ဘၣ် တကျ့မဲာ်, နတၢ်တဲအိၣ်နတဲ တကျ့မဲာ်ဝီၤရ့ၣ်. အဃိန့ၣ် က့ၤဆိကမိၣ်ကဒါ ပကမၤလၢအဂ့ၤကတၢၢ်နီၤ. ယအဲၣ်ဒိးကွဲက့ၤဝဲဒၣ်သုးမုၢ်ဒိၣ်ကိးဖုဒဲး ဟဲက့ၤမၤသကိးလၢ ကီၢ်သူလ့ၤသုးမုၢ်ဒိၣ် ခဲခဲနာ်က့မၤသကိးတၢ်အိၣ်လီၤ. ဒီးလၢအိၣ်လၢဖုယၤန့ၣ် အခီၣ်ထံးတနီၤနာ်က့ စဲးထီၣ် phone ဟဲက့ၤဒုးကဟဲက့ၤဒီဒူၣ်ညါ ကွၢ်ဒၣ်မီၤဆံၣ်သူးလၢဘိကၠီနံၤ အတၢ်မၤတခါအံၤ မ့ၢ်မၤပိၢ်စၢ်ကဲလဲၣ်ဒ် ဝဲသ့ၣ်တယာ်ဝဲတဘၣ်ဘၣ်အိၣ်မး. တယာ်မ့ၢ်တဘၣ်န့ၣ် ဟဲကးလၢလၢပှၤအံၤသ့ ဝဲဒၣ်ပသ့ၣ်ညါတၢ်ခဲလၢာ်လဲၣ်. ပအိၣ်လၢထံချၢကီၢ်ချၢ ပမဲာ်သၣ်ချံအိၣ်လၢလၢထံလီၢ်ကီၢ်ပှဲၤဝဲဒၣ် သ့ၣ်ညါတၢ်ကိးမံၤဒဲး. ကယဲၢ်မ့ၢ်တၢ်တဲလၢပတဲန့ၣ် အမ့ၢ်အတီလဲၣ်လဲၣ်. ခီဖျိလၢပတဲတၢ်မ့ၢ်တၢ်တီအဃိသတးန့ၣ် ပှၤတစဲးပှၤဘၣ်. ပှၤတစဲးပှၤဘၣ်အဃိသတးန့ၣ် ပမၤတဘၣ်ဘၣ်. ပတဲဒၣ်တမ့ၢ်ပတဲပကစၢ်ဂီၢ်ဘၣ်. တၢ်တဲယဲၢ်မတၤတဲကဘူၣ်လဲၣ်. မ့ၢ်ဧါ, ပှၤကွၢ်နၤမ့ၢ်မၤသံနၤယၤ နကဘၣ်သံခဲလီၤလီၤ. ဝဲသံဘူး. ပှၤကလုာ်ဂီၢ်သံဘူး. သ့မထူန့ၣ်မထူလီၤ တၢ်လၢယၤအံၤ. အိၣ်မူဘျဲၣ်လံ ယဲၢ် 30 ဘျဲၣ်လံ. အဃိန့ၣ် တၢ်တဲအိၣ်န့ၣ် ယကဘၣ်တဲလီၤ. ယမ့ၢ်တတဲဘၣ်မတၤကတဲလဲၣ်. အံၤလဲၤခါတီၤန့ၣ် ခဲကဲအံၤန့ၣ် အဝဲသ့ၣ်လဲၤထီၣ်လံ. အဝဲသ့ၣ်လဲၤထီၣ်လၢလဲၤခါတီၤန့ၣ် ဖဲမနၤက လၢညါတနၤန့ၣ် အဝဲသ့ၣ်ကိးဝဲဒၣ်ဂ့ၢ်ဂီၢ်အူ, အဝဲသ့ၣ်ကိးဝဲဒၣ်ဂ့ၢ်ဂီၢ်အူ, မီၤဆံၣ်သူးကိးဂ့ၢ်ဂီၢ်အူတၢ်အိၣ်ဖှိၣ် အဝဲသ့ၣ်ဒွးလၢ မ့ၢ်လဲၤမၤလဲၤခါတီၤမ့ၢ်န့ၢ်န့ၣ် ကယဲၢ်မ့ၢ်လၢ မြဝတီမြို့ အဖဲလဲၣ်မြို့လဲၣ် အဝဲသ့ၣ်ဟးခးလီၤကျိဖးဒိၣ်န့ၢ်မး. အဃိန့ၣ်တၢ်တခါန့ၣ် ပကဘၣ်ပလီၢ်ပသး. ယဆၢမုၢ်လၢ်လၢဒးဘီတဟ့ၣ်ဘၣ်. ယဆိကမိၣ်သုးခိၣ်ဒးဘီဒုး ကမျၢၢ်ထံဖိကီၢ်ဖိသ့ၣ်တဖၣ်ပာ်ဂံၢ်ပာ်ဘါအီၤထဲထဲအံၤ, ဒီးအဲၣ်ဘၣ်အီၤဒံးထဲထဲအံၤဒုး အသ့ၣ်စးမ့ၢ်ဖီၣ်လၢအပှၤကလုာ်ဖီခိၣ်, မ့ၢ်ပိာ်ဒၣ်မီၤဆံၣ်သူးဒီး Johnny အတၢ်ရဲၣ်တၢ်ကျဲၤခဲလၢာ်ဒုး အကကဲထီၣ်ဝဲဒၣ်ပှၤကညီလၢ ဘၣ်တၢ်သးဟ့အီၤလၢပှၤကညီဖိအကျါ ခံဂၤတဂၤလၢ အဝဲဒၣ် မီၤဆံၣ်သူးအကျါလီၤမးနီၤ. လၢပှၤကညီဒီကလုာ်အကျါန့ၣ် အဝဲကကဲထီၣ်ပှၤကညီလၢပှၤသးဟ့ဒိၣ်ကတၢၢ်လၢ အဝဲဒၣ် အဖီၣ်တၢ်စုကဝဲၤခဲလၢာ်အကျါ ကဲသိးကၠီအဲၣ်စ့ဝါဟီဒ်န့ၣ် အတမျိုးဝဲန့ၣ် ဒးဘီဟီဒ်န့ၣ် အ case န့ၣ်တမျိုး. ဘၣ်မနုၤအဃိသတးလၢမီၤဆံၣ်သူးသ့ၣ်ဟးရ့နဲၣ်လၢအဲၣ်စ့ဝါသ့ၣ် ဒးဘီသ့ၣ် စီၤကီၢ်သ့ၣ်လဲၣ်. ပှၤသ့ၣ်တဖၣ်န့ၣ် ခီဖျိလၢအဒုးဒၣ်အမံၤဟူ, ပှၤသ့ၣ်တဖၣ်န့ၣ် ခီဖျိလၢမၤတၢ်ပျဲပျဲသးသး အထံၣ်ဝဲဒ်န့ၣ်အဃိန့ၣ် ဝဲကွဲန့ၢ်ဝဲဒၣ်ပှၤတဒူၣ်န့ၣ် မ့ၢ်န့ၢ်န့ၣ် အပျဲၢ်န့ၣ်ကပိာ်ဝဲဒၣ်ပှၤတဒူၣ်န့ၣ်အခံခဲလၢာ်လီၤနထံၣ်ဧါ. ပှၤတဒူၣ်န့ၣ် အီၣ် မၤန့ၣ် မၤစ့ယ့မ့ၢ်တန့ၢ် အကမၤ နိုင်ငံရေး န့ၣ် တၢ်ဝဲန့ၣ်လီၤ. မီၤဆံၣ်သူးပမ့ၢ် ပှၤကမၤဂ့ၤထီၣ်ပှၤသး လၢအလါအတီၢ်ပူၤ ပကလဲၤနာ်အီၤတုၤလီၤတီၤလီၤ ကဲသိးဒီး ဒီးဆိးသ့ၣ် သၣ်စ့ၤအူသ့ၣ် တၢ်ပျုၢ်, ပှၤတဒူၣ်န့ၣ်မး အီၣ်လီၤက့ၤအကစၢ်အ့ၣ်အဃိသတးန့ၣ် ခိၣ်နူာ်န့ၣ် အတမၤတၢ်တဒိၣ်လၢၤဘၣ်. ပနာ်သ့, အမၤစၢၤဖၣ်ပူၣ်ကျိချံကျိသၣ်, အမၤစၢၤအဝဲဒၣ်ဟၢ မြဝတီ ကျိချံကျိသၣ်နာ်က့, မြဝတီ ကျိချံကျိသၣ်လၢ မီၤဆံၣ်သူးမၤစၢၤန့ၣ် အကဲထီၣ်မတၤဒ်လီၤ, ကဲထီၣ်တၢ်ကလီကလီလီၤမ့ၢ်ယါ. ပှၤကညီအဂၤ 600 ဘျဲၣ်, မီၤဆံၣ်သူးက့ၤဆှၢဒၣ်လၢမော်လမြိုင်လပျီန့ၣ် ယတဲသုဝံၤလံ, ပှၤကညီလၢဟ့ၣ်ယၤတၢ်ကစီၣ်န့ၣ် မ့ၢ်ဝဲဒၣ်သီခါဖးဒိၣ်ဒီတပၤညါ လၢ BGF ဖိသ့ၣ်တဖၣ် ဘၣ်ဆှၢဝဲဒၣ်ပယီၤဂၤ 600 ဘျဲၣ်န့ၣ် ဒီတနၤန့ၣ် ဘၣ်ထီန BGF ဘ့ၣ်တစ့ပၠး ဘၣ်ဆှၢပၠးပှၤကညီဒီတနၤဝံၤန့ၣ် ဟဲက့ၤလၢသီခါဖၠၣ်န့ၣ် ဘၣ်အီၣ်မဲာ်ညါန့ၣ် ယၤဂုာ်အီၣ်ဒၣ်ညါကဲဝဲလီၤဒိန့ၣ် တုၤလၢသီခါနာ်က့တဲက့ၤဝဲဒၣ် တၢ်ဒုး တၢ်ပှၤဒုးဒၣ်ပှၤကယံၤပံၤန့ၣ် တၢ်ဒုးတဒူၣ်န့ၣ် ပတဒုးဘၣ်ဂ့ၤကတၢၢ်လီၤ. ဘၣ်လဲၣ်, သံလၢပှၤကညီ ဘၣ်ဒိဘၣ်ထံးလၢပှၤကညီ ဘၣ်ဟၢဘၣ်ကီဘၣ်ခဲလၢကမျၢၢ် အဝဲသ့ၣ်ဘၣ်သးအိးထီၣ်ဘၣ်သး စစ်ရေးရေး အခီပညီန့ၣ် တမ့ၢ်လၢမၤဝဲပျၢ်သးသးဘူၣ်ဘၣ်. အဘၣ်လဲၣ်, တၢ်ဖီၣ်ပျံၤအီၤလၢလီၢ်ခံအိၣ် အဘၣ်လဲၣ်. မၤသကိးလၢပယီၤသုးမီၤစိရိၤန့ၣ်ကလဲၣ် မၤပျၢ်သးသးပှၤမ့ၢ်တဟဲကဲနၤဒ် နမၤကန့ၢ်ဧါ. က့ၤဆိကမိၣ်မ့ၢ်ထံ, ဖၣ်ပူၣ်တၢ်ဒုး အတဖျါကဲသိးမၠၣ်ဝတံၤဘၣ်. ဘၣ်ဆၣ်သနာ်က့ ဖၣ်ပူၣ်တၢ်ဒုးန့ၣ် ပပှၤကညီဟ့ၣ်လီၤသးသမူထဲလဲၣ်, ဘၣ်ဒိဘၣ်ထံးထဲလဲၣ်, ဒီဒူၣ် အိၣ်တနံၤ လၢကီၢ်ကရ့ၣ်တကပၤ ကၠါဖၠူစ့ကၠါ သံယဲၢ်ဂၤ, ဘၣ်ဒိအဂၤ 40 ဘျဲၣ်, လၢမတၤဒ်လဲၣ်, ခီဖျိလၢအဝဲသ့ၣ်ကျါန့ၣ် အိၣ်လၢသ့ၣ်စးဖီအဃိန့ၣ် ကဲသိး ကၠါဖၠူစ့ကၠါန့ၣ် ကဲသိးယဃုသ့ၣ်ညါန့ၣ် အဝဲသ့ၣ်န့ၣ်ခးတၢ်ပျၢ်သးသးလီၤ. ပၢ်လၢ PDF အိၣ် ပၢ်လၢပှၤကညီဖိအိၣ် ပၢ် KTLA အိၣ်ဖဲန့ၣ် ခးပျၢ်သးသးလီၤဝဲန့ၣ်. ဘၣ်ဆၣ်သနာ်က့န့ၣ် KNLA လၢအလဲၤမၤသကိးလၢအဝဲသ့ၣ်န့ၣ် အိၣ်ဒီးဒၣ်ယၤနၤအပှၤအိၣ်က့ၤ, ဘၣ်ဒီး Johnny အပှၤအိၣ်, အဃိန့ၣ် ကယဲၢ်မ့ၢ်အဝဲသ့ၣ်တၢ်ဖံးတၢ်မၤန့ၣ် တလဲၤဘၣ်န့ၣ်ပှၤသ့ၣ်ညါလံ, တလဲၤဘၣ်န့ၣ်ပှၤသ့ၣ်ညါလံ, အဝဲသ့ၣ်ဒွးက့ၤဝဲဒၣ် မ့ၢ်တၢ်ဘၣ်မတၤဒ်လဲၣ်. သုဆိကမိၣ်စ့ၢ် ကရင်ပြည်နယ်န့ၣ် ပှၤကညီကီၢ်အံၤလၢနကဒုးကန့ၢ်န့ၣ် ဆိကမိၣ်တဂ့ၤ, လိၤလိၤနကလဲၤဒုးမ့ၢ် online န့ၣ် နဒုးကဒါဖဲ NCA ဧါ, တစိၤဧါ, တလးတဒူၣ်န့ၣ်ဝံၤမး နဘၣ်လဲၤဒုးပယီၤ နမ့ၢ်တဒုးပှၤတဒူၣ်န့ၣ်ဘၣ်န့ၣ် အိၣ်ဒၣ်တၢ်လၢပှၤကသံ, ပှၤကသံ, ပှၤကသံ, ဝံၤန့ၣ် ကဟးဃ့ထီၣ်တၢ်လၢထံချၢကီၢ်ချၢလၢသုပှၤကလုာ်ဘၣ် ဒီးသုပှၤကလုာ်ဒုးဒၣ်မတၤဒု အနီၢ်ကီၢ်န့ၣ် KNLA ဒုးဒၣ်မုၢ်မဆါတနံၤညါ တမ့ၢ်အဒုးန့ၢ်ဝဲဒၣ် အထံသဘျ့ကီၢ်သဘျ့ဘၣ်. KNLA ဒုးဒၣ်မုၢ်မဆါတနံၤညါန့ၣ် အဒုးန့ၢ်ဒၣ်မီၤဆံၣ်သူၤတၢ်, အဒုးဒၣ် Johnny တၢ်, အဒုးန့ၢ်ဒၣ်ဟရီကၠၢခ့တၢ်, ကွဲၤထူဝ့တၢ်, အဒုးန့ၢ်ဝဲဒၣ်ဖလူးသ့ၣ်တဖၣ်န့ၣ်အတၢ် နသုလဲၤကွၢ်ပၠးစါ မဲၢ်စီးတၢ်ဆါဟံၣ်ပှဲၤပှဲၤ, ရွှေကုက္ကိုတၢ်ဆါဟံၣ်ပှဲၤပှဲၤ, မတဂၤလဲၣ်သုလဲၤကွၢ်ဝဲ, နသုပှၤကလုာ်လဲၤလဲၤ, တၢ်န့ၣ်ကြၢးဘၣ်ဒိဧါ, တကြၢးဘၣ်, ကြၢးဘၣ်သံဧါ, တကြၢးသံဘၣ်, အဘၣ်လီၤ. မီၤဆံၣ်သူၤတၢ်ကူၣ်တရံးလဲၤလဲၤလီၤ. ပှၤမၤသံပှၤဝၤအါ, ပှၤမၤသံပှၤကလုာ်အါကတၢၢ်န့ၣ် မီၤဆံၣ်သူၤ, အနံၣ် 30 မၤသံအပှၤကလုာ်, အအံၤလၢတလါတီၢ်ပူၤ ပသးကဘၣ်လဲၤပလိာ်လိာ်သးလၢအီၤန့ၣ် ဆိကမိၣ်စ့ၢ် တဲသု, ကနၣ်မ့ၢ်ထံ, ပသုးခိၣ်ကျၢၢ်နဒါ အမၤသံဝဲဒၣ်ပယီၤတၢ်မဲာ်ချံ 25 ဂၤ, KNU ခိၣ်နၢ်တဲလၢအတၢ်ဒိကနၣ်တအိၣ်ဘၣ်, အတၢ်တဝဲဒၣ်ဘၣ်, နယတဲနၤ, တၢ်လၢသုးခိၣ်ကျၢၢ်နဒါန့ၣ် ပှၤသးကိၢ်လၢလၢ အကကဲထီၣ်ဘၣ်ကဒါသုးခိၣ်ကျၢၢ်, ကက့ၤပၢဘၣ်ကဒါဝဲဒၣ်ကညီဒီကလုာ်စၢဖှိၣ်ကရၢန့ၣ် KNU ခိၣ်နၢ်ဖလူးတဒူၣ်န့ၣ် ဘၣ်သးမၤဟးဂီၤလၢကျဲဘိဘိ, ဘၣ်ဆၣ်သနာ်က့ဖုဘီန့ၣ် တဲဘၣ်သုးခိၣ်ကျၢၢ်နဒါလၢ တလိၣ်မၤဒံးဘၣ်, တလိၣ်အိးထီၣ်ဒံးဘၣ်, တလိၣ်ကကဲအံၤဒံးဘၣ်, တလိၣ်ခွဲးထွဲးထီၣ်သးဘၣ်, တၢ်လီၤမုၢ်လီၤဖးကအါထီၣ်, ဘၣ်ဆၣ်သနာ်က့သုးခိၣ်ကျၢၢ်နဒါန့ၣ် အကျဲတအိၣ်လဲၣ်, အကတၢၢ်လံ, ကျဲဒီးကတၢၢ်လၢလံဒီး နတမ့ၢ်တမၤထီၣ်ဘၣ်ဒီး နကလဲၤကျဲဘၣ်လီၤ. အအံၤ တဲသု, ကနၣ်မ့ၢ်ထံ, မုၢ်မဆါတနံၤညါ ဖုဘီနာ်က့ထံၣ်ထီၣ်က့ၤတၢ်ကပီၤလံ. ခီဖျိလၢအဝဲတဲသုးခိၣ်ကျၢၢ်နဒါလၢ အိးထီၣ်တဂ့ၤ ကကဲထီၣ်တၢ်လီၤမုၢ်လီၤဖးလၢသီတခါ, တၢ်ကဲထီၣ်သးလၢ KNU အပူၤ တၢ်အိၣ်တၢ်ဆိး အဖၢမုၢ်ဝဲအံၤန့ၣ်, ခီဖျိလၢသုးခိၣ်ကျၢၢ်နဒါအိၣ်ခးသး အဃိန့ၣ် PDF နာ်က့ကမၤ KNLA ယၤယၤမၤဝဲတဘူၣ်ဘၣ်. အဘၣ်လဲၣ်, ပပှၤကညီပယီၤခဲခးပတၢ် ပမ့ၢ်တစံၣ်လီၤဘၣ်ဒ်နဒွးဘၣ်ယၤ, မ့ၢ်ဧါ. အဃိန့ၣ် ခီဖျိလၢသုးခိၣ်ကျၢၢ်နဒါ ဒုးအိၣ်ထီၣ်ခွဲးထီၣ်ဝဲသးအဃိန့ၣ် အပူၤကွံာ်လၢ mafia တဒူၣ်န့ၣ်လံဒံဧါ. အဃိန့ၣ် ပပှၤကညီဖိကလုာ်အံၤန့ၣ် အ survive သ့ဒံး လၢဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ်, ပသုးမုၢ်ဒိၣ်ဒံး, ပသုးမုၢ်ဒိၣ် KNLA အမံၤဟးဂီၤ လံ, DKBA အမံၤဟးဂီၤလံ, BGF အမံၤဟးဂီၤလံ, KNU ကညီဒီကလုာ်စၢဖှိၣ်ကရၢလၢမၤသကိးလၢ mafia အမံၤဟးဂီၤလံ. ပှၤမံၤတဟးဂီၤဒံးဘၣ်ဒီး တက့ၢ်သုးခိၣ်ကျၢၢ်နဒါကီၢ်သူလ့ၤသုးမုၢ်ဒိၣ်တဖုလီၤ. ပပှၤကမျၢၢ် ပပှၤကညီဖိသ့ၣ်တဖၣ် သုးမုၢ်ဒိၣ်လၢအဂၤသ့ၣ်တဖၣ်န့ၣ် အဟဲက့ၤစဖါလၢပှၤသ့ဒံး မတၤဂၤမၤတၢ်ဂ့ၤလဲၣ်. ခီဖျိလၢသုးခိၣ်ကျၢၢ်နဒါန့ၣ် မၤထီၣ်ဝဲဒၣ်သုးမုၢ်ဒိၣ်တခါန့ၣ် အိးထီၣ်က့ၤဝဲဒၣ် ပပှၤကညီပပှၤကလုာ်သ့ၣ်တဖၣ်အကျဲ သုးခိၣ်ကျၢၢ်နဒါမ့ၢ်ကနၣ်ဘၣ်ဖုးဖုဘီတၢ်တဲ, အိၣ်ခိးဘၣ်စၢၤပကကျဲၤဒ်အံၤဒ်နုၤ, အမ့ၢ်လဲၤဒီးတၢ်အိၣ်ဖှိၣ်လၢအကတၢၢ် ပှၤကမၤသံအီၤ ပတသ့ၣ်ညါဘၣ်, ကပာ်လၢအဆိအစဲးဆိပတသ့ၣ်ညါဘၣ်. မ့မ့ၢ်ဘၣ်ဟီဒ်န့ၣ် ပှၤကပာ်က့ၤအီၤလၢ သုးက့ယဲၢ်သုးက့ခိၣ်လီၤဟီ ပတသ့ၣ်ညါဘၣ်. တၢ်လီၤတံၢ်တအိၣ်နီတမံၤမံၤဘၣ်. မ့ၢ်ဧါ, တၢ်လီၤတံၢ်တအိၣ်နီတမံၤမံၤဘၣ်အဃိသတးန့ၣ် အမၤထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် သုးခိၣ်ကျၢၢ်နဒါမ့ၢ်အိၣ်တ့ၢ်ဒံးဖဲန့ၣ်န့ၣ် ပှၤမ့ၢ်တမၤသံအီၤဒံးဘၣ်နာ်က့န့ၣ် ယတဲသု, ခဲခဲအံၤန့ၣ် အမ့ၢ်အိၣ်န့ၣ် ခဲအံၤတၢ်ပၢတၢ်ပြးဖးလၢ်န့ၣ် ပဝဲပှၤကညီန့ၣ် ဆိကမိၣ်တဂ့ၤလၢပကသူအီၤထံသူအီၤကီၢ် ဟးဂီၤလံ. တညီလၢၤဘၣ်. မတၤတဂၤဘီမုၢ်စၢဖှိၣ်ကရၢမးတဟ့ၣ်နၤ ထံသဘျ့ကီၢ်သဘျ့ဘၣ်, လၢနကအိၣ်ဒီးခိၣ်နၢ်လၢမၤတၢ်လၢ mafia, ခိၣ်နၢ်လၢမၤတၢ်လၢတရားတဝ့ၤဘၣ်, ခိၣ်နၢ်လၢဆါအီၣ်အပှၤကလုာ်, ခိၣ်နၢ်လၢဖလိာ်လၢအီၣ်တူၢ်အီၣ်ကလိာ်တၢ်တဘျ့နီတဘျီလၢၤဘၣ်ဒ်န့ၣ်န့ၣ်, မတၤတဂၤမးတဟ့ၣ်လီၤထံကီၢ်သဘျ့ဘၣ်. ပှၤကတဲပှၤတဒူၣ်ပၢတၢ်တသ့ဘၣ်. ပှၤတဒူၣ်န့ၣ် အဝဲဒၣ်မ့ၢ်ပၢတၢ်နာ်က့န့ၣ် ထံကီၢ်ကဟးဂီၤလီၤ. အဃိန့ၣ် ပှၤကဒိးပၢ, အဃိန့ၣ် ဘၣ်သ့ၣ်ဂီၤကလဲၤကိးန့ၢ် NUG အစိုးရ, ပှၤကတဲ ဟဲထိဆိ ကလုာ်ဒူၣ်တဒူၣ်အံၤ အဘၣ်လဲၣ်အခိၣ်အနၢ်န့ၣ် ပၢတၢ်တသ့ဒံးဘၣ်အဃိန့ၣ် မ့ၢ်ဧါ. ခဲခဲအံၤန့ၣ် ပှၤတဘၣ်လိၣ်မၢလၢ NUG ဟဲထိဆိပှၤအိၣ်ဘၣ်. မတၤတဂၤမးဘၣ်လိၣ်ဟဲထိဆိပှၤတအိၣ်ဘၣ်. အဘၣ်လဲၣ် ကီၢ်သူလ့ၤသုးမုၢ်ဒိၣ်န့ၣ် ဆၢထၢၣ်န့ၢ်ပှၤခီၣ်တဃာ်လံ. ပပှၤကလုာ်န့ၣ် မုၢ်တနံၤန့ၣ် မ့ၢ်ဘၣ်အိၣ်လၢထံသဘျ့ကီၢ်သဘျ့ ကီၢ်သူလ့ၤအံၤလီၤ. အိၣ်ပာ်လံ. ပပဒိၣ်အီၤဒီးအိၣ်လံ. နကသူၣ်ထီၣ်ထံသဘျ့ကီၢ်သဘျ့ နလိၣ်ဘၣ်မနုၤလဲၣ်, နလိၣ်ဘၣ်နပဒိၣ်. KTLA န့ၣ် အပဒိၣ်အိၣ်လံ. န KNU 76 နံၣ် အပဒိၣ်မတၤတအိၣ်လဲၣ်, မၤထီၣ်ပဒိၣ်မးတဘူၣ်ဘၣ်, ပျံၤတၢ်ဖုးတၢ်, ပျုၢ်ထီၣ်ကၠီထီၣ် သုသ့ၣ်ညါ, ဝဲန့ၣ်တၢ်အခွဲးအယာ် တၢ်ခွဲးတၢ်ယာ်လဲၣ်လဲၣ်. သုမ့ၢ်ဘၣ်သးမၤသကိးလၢ KNLA န့ၣ်, ပှၤကညီလၢမ့ၢ်ဘၣ်သးဆီၣ်ထွဲမၤစၢၤဒံးခီန့ၣ်န့ၣ်, ခီဖျိလၢသုတလီၤကီဝဲဒၣ် သုထံသဘျ့ကီၢ်သဘျ့ဘၣ်အဃိန့ၣ် သုကဒုးန့ၢ် mafia တၢ်. သုမ့ၢ်လီၤကီသုထံသဘျ့ကီၢ်သဘျ့န့ၣ်, ပကွဲမုာ်ဘၣ်က့ၤသုလၢ ကီၢ်သူလ့ၤသုးမုၢ်ဒိၣ်ကျါ. အဃိန့ၣ် စကဲမူတၢ်ပဲာ်ထံနီၤဖးလၢမုၢ်မဆါမုၢ်တဟါညါအံၤန့ၣ်, နီၣ်ဂံၢ်တၢ ကီၢ်သူလ့ၤန့ၣ်, ကီၢ်သူလ့ၤသုးမုၢ်ဒိၣ်န့ၣ် ဆီလီၤအသးလၢသုဂီၢ်လံ. နီၣ်ဂံၢ်ခံ, မၤသကိးလၢပယီၤ, မၤသကိးလၢ PDF, မၤလၢတၢ်ကူၣ်သ့, မၤလၢတၢ်တူၢ်ခွဲးယာ်, တဘၣ်မ့ၢ်သုမၢအဒိၣ်စိလၢသုဖီခိၣ်တဂ့ၤ. ပှၤကၠီၤနီၣ်သယၣ်တဘ့ၣ် သုကဘၣ်ကၠီၤနီၣ်တဘ့ၣ်. ပယီၤပသးတဟ့ဘၣ်. ဘၣ်ဆၣ်သနာ်က့န့ၣ်, တဘၣ်မ့ၢ်သုပျဲအဒိၣ်စိလၢသုဖီခိၣ်ဘၣ်. သုအိၣ်လၢပယီၤတၢ်ပၢတၢ်ပြးဖးလၢ်တဘျဲဒံးဧါ. ဟါ, အအံၤအိၣ်လၢကီၢ်ချၢသ့ၣ် ယိၤကဲ citizen သ့ၣ်ဂ့ၤ, ကၠိတမုာ်ဘၣ်တၢ်လီၢ်ကဲအံၤ, ကၠိတမုာ်ဘၣ်. အဃိန့ၣ်, တၢ်တဲလၢယတဲတဟါညါအံၤန့ၣ်, သုမ့ၢ်ဖီၣ်စုကဝဲၤန့ၣ် ဆိကမိၣ်မ့ၢ်ထံ. ခဲခဲနာ်က့န့ၣ် ပအိၣ်စ့ၢ်ကီးဒီးဝဲဒၣ် သုးက့တၢမ့ၢ်ဂ့ၤ, သုးက့ယဲၢ်မ့ၢ်ဂ့ၤ, သုးက့ဃုနာ်က့ လၢ KNLA တကပၤနာ်က့ ဆဲးကျိးလၢပှၤအိၣ်လီၤ. ပသးခုလီၤ. အဃိန့ၣ်ဒီပုၢ်ဝဲၢ်ကနၣ်မ့ၢ်ထံနီၤ စကဲမူတဲဒၣ်န့ၣ်, အဝဲဒၣ်တကျ့မဲာ်တဲယၤဖဲမးကယဲၢ်လဲၣ်, တကျ့မဲာ်တဲယၤဖဲမးက, ပှၤကညီလၢတဲဒၣ်လံမဲာ်လံနါန့ၣ် သုတဘၣ်လိၣ်ကနၣ်ဘၣ်တဲဒၣ်, နဲနကစၢ်လံတဘူၣ်, နလံလဲၤလၢမူထီၣ်တိၢ်မုၢ်နိးတိၢ်နလံကဘူၣ်ဧါ, ဟးသးကဲတၢ်ဃုာ်လၢဝဲမဲာ်သၣ်ချံလီၤမၤတဘၣ်ဘၣ်. အဃိန့ၣ်ထါညါအံၤန့ၣ် ယအဲၣ်ဒိးပဲာ်ထံနီၤဖးတၢ်တထဲအံၤလီၤ. ကနၣ်မ့ၢ်ထံ, ဒီးသုဆိကမိၣ်မ့ၢ်ထံ, သုဆိကမိၣ်မ့ၢ်ထံ, အလီၤဘၣ်ယိၣ်ဒိၣ်မးလၢပပှၤကညီဖိအဂီၢ်န့ၣ်, ပ KNU အီၤဒီး ပာ်လီၤသးလၢကညီဒီကလုာ်စၢဖှိၣ်ကရၢဒီးဟးဂီၤလံ. ခံခါတခါ NUG ဘၣ်သးဒိၣ်စိဒိၣ်ကမီၤလၢပပှၤကညီဖိအဖီခိၣ်လံ. သၢခါတခါ ပပှၤကညီန့ၣ် လဲၤဒုးအါလၢပှၤကညီ ဘၣ်မနုၤအဃိသတးလၢအနီၢ်တယၢ်ဘၣ်တပာ်ထီၣ်လၢ ပှၤနီၢ်တယၢ်ကပၤဘၣ်လဲၣ်န့ၣ်, ဝဲန့ၣ်န့ၣ် တၢ်သ့ၣ်တဖၣ်န့ၣ် အိၣ်ကနၣ်လၢပှၤကဆီၣ်တံၢ်မၤနၢၤပှၤ, ပှၤကဟံးတၢ်ခွဲးတၢ်ယာ်လၢပဖီခိၣ်လဲၣ်လီၤ. ဆိကမိၣ်မ့ၢ်ထံနီၤ, ဆိကမိၣ်မ့ၢ်ထံ, NUG နာ်က့ ပျက်စီးတဲ့အစိုးရပဲ, လူလေလူညါ စောင့်သုံးမကျတဲ့ NUG လီၤ. တဲလၢ 3 နံၣ်အတီၢ်ပူၤန့ၣ် အဝဲသ့ၣ်ကခးတၢ်တုၤလၢအဝဲဒၣ် ခဲခဲအံၤန့ၣ် PDF ဖိသ့ၣ်တဖၣ်န့ၣ် ကျိၣ်ထံကျိၣ်သၣ်တအိၣ်ဘၣ်. NUG လဲၤအိၣ်ဖဲလဲၣ်သ့ၣ်ညါဘၣ်. ဟးလၢထံဂၤကီၢ်ဂၤ ဟးတဲလံၣ်အီၣ်ကျိၣ်လံၣ်အီၣ်စ့လီၤဒ်န့ၣ် ကျိၣ်ထံကျိၣ်သၣ်ဒ်န့ၣ် ပှၤတီလီၤလၢအလါနာ်က့တဟဲလီၤဘၣ်. အိၣ်ဒီဒူၣ် အဃိသတးန့ၣ် ခဲခဲန့ၣ် ကီၢ်သူလ့ၤသုးမုၢ်ဒိၣ် ပကခး, ပကျိချံအီၣ်တစဲး ပကခးတစဲးလီၤ. ပကျိချံအီၣ်တစဲး ပခးတစဲးလီၤ. ယအဲၣ်ဒိးတဲဘၣ်သးကမျၢၢ်ကိးဂၤဒဲး, မုၢ်မဆါတနံၤညါအံၤ သုးမုၢ်ဒိၣ်လၢပကြၢးဆီၣ်ထွဲန့ၣ် ကီၢ်သူလ့ၤသုးမုၢ်ဒိၣ်န့ၣ်ကဲဒၣ် သုးမုၢ်ဒိၣ်တဖုလၢသုကြၢးဆီၣ်ထွဲဘၣ်လဲၣ်. တဒုးဒၣ်လၢ mafia အဂီၢ်ဘၣ်, ဒုးဒၣ်လၢထံကီၢ်ဒီးပှၤကလုာ်အဂီၢ်. အဃိန့ၣ် တဟါညါအံၤန့ၣ် CBC ဖိဘၣ် ယကမျၢၢ်ထံဖိကီၢ်ဖိကိးဂၤဒဲး သုးမုၢ်သံၣ်ဘိအိၣ်လၢထံလီၢ်ကီၢ်ပူၤသ့ၣ်တဖၣ်လၢအိၣ်လၢတၢ်မဲာ်ညါသ့ၣ်တဖၣ်နီၤ, အဝဲဒၣ် ယစံးဘျုးဘၣ်သုဒိၣ်မး လၢသုဟ့ၣ်လီၤသးလၢသုထံကီၢ်ဒီးပှၤကလုာ်အဂီၢ် ဒီးထံချၢကီၢ်ချၢသ့ၣ်တဖၣ်လၢဆှၢဒၣ်တၢ်ဆီၣ်ထွဲမၤစၢၤလၢယအိၣ်သ့ၣ်တဖၣ်န့ၣ် ယသးခုဒီးစံးဘျုးဘၣ်သုဒိၣ်မး. ခဲကဲနာ်က့န့ၣ် တၢ်လၢတၢ်ပှဲၤတအိၣ်ဘၣ် ပှၤစံၣ်မုၢ်ဟးဖျိးအိၣ် အဝဲဒၣ်သုးက့လွံၢ်နာ်က့ အဝဲဒၣ်သုးဖိသုးမါဒူၣ်န့ၣ်သ့ၣ်က့ အတၢ်လိၣ်ဘၣ်အိၣ်, သုးက့ဃုနာ်က့ ပှၤညီလၢအိၣ်လၢတၢ်မဲာ်ညါဖိသ့ၣ်တဖၣ်န့ၣ် အတၢ်အီၣ်တၢ်အီသ့ၣ် ယ့ၣ်ခးမ့ၢ်နီၤ, တၢ်ပမ့ၢ်ဆှၢလီၤ ပမ့ၢ်ဆှၢလီၤတၢ်ဆီၣ်ထွဲမၤစၢၤအါတက့ၢ် ပှၤပှ့ၤလၢကျိချံကျိချံလီၤ ယ့ၣ်ခးလီၤမး, အဝဲအဃိသတးန့ၣ် ပှၤညီလၢသူၣ်အိၣ်သးအိၣ်ဒီးအပှၤကလုာ်အပှၤကညီန့ၣ်နီၤ, သုးမုၢ်ဒိၣ်လၢသုကြၢးဆီၣ်ထွဲန့ၣ် အဝဲဒၣ်ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်န့ၣ် ဆၢထၢၣ်န့ၣ် လၢအဝဲဒၣ် အပှၤကလုာ်အဂီၢ်လီၤ. သးခုဒိၣ်မးလၢသုးခိၣ်ကျၢၢ်နဒါ မၤဝဲဒၣ် အဝဲဒၣ် correct နီၤ, right decision မ့ၢ်နီၤ, အဝဲမၤဒၣ် right decision for his people. အဝဲဆၢတဲာ်ဒၣ်တၢ်လၢအဝဲကမၤထီၣ်ဒၣ်ကီၢ်သူလ့ၤသုးမုၢ်ဒိၣ်တခါအံၤန့ၣ် အကဲဒၣ်တၢ်လၢအဘၣ်တခါ လၢအပှၤကလုာ်အဂီၢ် ချစ်သူ gift, of course. ပှၤမ့ၢ်တမၤလၢပှၤ ပှၤမ့ၢ်တမၤတၢ်လၢပှၤခိၣ်နူာ်ဘၣ်, ယတဲနၤ, ပှၤအံၤလီၤပတပံဘၣ်, ပှၤအံၤလီၤပခိၣ်နူာ်ညါ ယတဲနၤ. အဃိန့ၣ် သးခုဒိၣ်မးလၢသုးခိၣ်ကျၢၢ်နဒါ ဒုးအိၣ်ဒၣ်ကီၢ်သူလ့ၤသုးမုၢ်ဒိၣ်အံၤန့ၣ် အကဲဒၣ် တၢ်ဆၢတဲာ်တခါလၢအဘၣ်ကတၢၢ်မ့ၢ်နီၤ. အမ့ၢ်အိၣ်ဒီးလၢ KNU နာ်က့ ခဲခဲဝဲကဟးဂီၤဃုာ်လၢၤဝဲညီ, အမံၤကဟးဂီၤဃုာ်လၢၤဝဲညီန့ၣ် ဂ့ၤဒိၣ်မး, သးခုဒိၣ်မး, တကမၣ်ဘၣ်ထံဧါ. ခီၣ်ထံးန့ၣ် ဖုဘီထံၣ်အီၤလၢအဝဲမၤလီၤမုၢ်လီၤဖးအါထီၣ်တၢ်, ဖုဘီန့ၣ်အိၣ်တ့ၢ်ဒံး, ဖုဘီန့ၣ် အဝဲဒၣ် ပဘၣ်တဲအါထီၣ်တၢ်တကဲးဒီးလီၤ ပမ့ၢ်လဲၤလၢန့ၣ်ဘျီန့ၣ်, အဝဲဒၣ် KNU ခိၣ်နၢ်န့ၣ် မၤတၢ်တဘၣ်ဘၣ် ဖုဘီသ့ၣ်ညါ. ဘၣ်ဆၣ်သနာ်က့န့ၣ် အဝဲဆိကမိၣ်ဒၣ်လၢပှၤသုးမုၢ်သံၣ်ဘိန့ၣ် အိၣ်ဒံးလၢ KNU အပှၤပူၤအိၣ်ဒံးအဃိသတးန့ၣ် အဝဲဆိကမိၣ်ဒၣ်လၢအကဝၢ်ဖှိၣ်ရိဖှိၣ်က့ၤဒၣ် ပှၤသုးဖိသ့ၣ်တဖၣ်န့ၣ် ကယီကယီတုၤလၢမ့ၢ်န့ၢ်န့ၣ် အကစၢ်နာ်က့ကထွဲးထီၣ်သးလၢ KNU လီၤ. ဘၣ်ဆၣ်သနာ်က့န့ၣ် ခဲခဲန့ၣ် နောက်ကျသွားပြီ လၢဖုဘီအဂီၢ်န့ၣ်, နောက်ကျနာ်က့န့ၣ် အတနီၤကၠးဖးဒိၣ်ဒံးဘၣ်. အဝၢ်ဖှိၣ်ရိဖှိၣ်အပှၤမ့ၢ်န့ၢ်ဖဲတမံၤန့ၣ် အဝဲဒၣ်ဟဲက့ၤမၤသကိးလၢသုးခိၣ်ကျၢၢ်နဒါသ့လီၤ. မ့တမ့ၢ်ဘၣ်ခီန့ၣ် အထူးထောင်ထီၣ်ဒၣ်ဝဲ အကစၢ်သုးမုၢ်ဒိၣ်တဖုနာ်က့န့ၣ်လီၤ. မ့ၢ်တဘၣ်ထဲလၢ အဝဲဒၣ် KNU ခိၣ်နၢ်ဘၣ်ဘၣ်လီၤ ယဲန့ၣ်မး အကစၢ်အိၣ်တ့ၢ်န့ၣ်န့ၣ် လၢကဝၢ်ဖှိၣ်ရိဖှိၣ်အဖိ, ဘၣ်ဆၣ်သနာ်က့ တၢ်ဆၢကတီၢ်န့ၣ် အတအိၣ်လၢၤဘၣ်လၢအဂီၢ်န့ၣ်, အမ့ၢ်စးထီၣ် ဝၢ်ဖှိၣ်ရိဖှိၣ်အဖိခဲခဲအံၤအီၤဒီး အမ့ၢ်ဟးထီၣ်အီၤဒီးန့ၣ် အထးက့ၤလၢသုးခိၣ်ကျၢၢ်နဒါဘၣ်နာ်က့ အမ့ၢ်ဟးထီၣ် မၤထီၣ်သုးမုၢ်ဒိၣ်လီၤဆီဆီတဖု လၢတဘၣ်ဆဲးလၢ KNU ဘၣ်န့ၣ် မၤဝဲသ့လီၤ. ဘၣ်ဆၣ်သနာ်က့ ဆၢမုၢ်လၢ်လၢအဝဲကမၤဝဲဒ်န့ၣ်မး မ့ၢ်ထးက့ၤလၢသုးခိၣ်ကျၢၢ်နဒါအိၣ်ဘၣ်ဒီး ကမၤထီၣ်ဒၣ်သုးမုၢ်ဒိၣ်တဖု, မ့မ့ၢ်လၢမ့ၢ်အိၣ်ဒီးလၢ အဝဲဒၣ် KNU တဒူၣ်န့ၣ်အကျါဒီး KNLA န့ၣ် အမံၤဟးဂီၤလံ, မံၤဟးဂီၤလံ လၢကနၣ်လၢယိၤတၢ်ကစီၣ်ပူၤန့ၣ် ကနၣ်မးတဘူၣ်ဘၣ်, ပမဲာ်ဆှးဒိၣ်မး, မဲာ်ဆှးဒိၣ်မး, ပခိၣ်ပနၢ်ပဆိကမိၣ်သးလၢကမၤလၢပဂီၢ် ဘၣ်ဆၣ်သနာ်က့တမ့ၢ်ဘၣ်နီၤ, မၤလၢအကစၢ်ဂီၢ်တကးဘၣ်န့ၣ် ဆါလီၤပှၤပျၢ်ပှၤ, ဝဲဒၣ်ပှၤန့ၣ် ပတၢ်ဘူၣ်ဂ့ၤဖဲတုၤလၢထံချၢကီၢ်ချၢ, အဃိန့ၣ် ဘၣ်မၤန့ၢ်ဒံးတၢ်ဒုးလၢပပှၤကလုာ်အဂီၢ်ဒံး, တမ့ၢ်လၢဖဲလၢထံချၢကီၢ်ချၢလၢပဘၣ်ဂ့ၤဝါလီၤဒီး တဂၤတၢ်ဟဲဝံတဂၤဝံ, နပာ်သးန့ၣ်သ့ဘၣ်, ဘၣ်ဆိကမိၣ်တၢ်မ့ၢ်ထီ, အဃိန့ၣ် နၤလၢဂ့ၤကိးဂၤဒဲး ယွၤဆိၣ်ဂ့ၤသုကိးဂၤဒဲးနီၤ ယပှၤကလုာ်.